ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး တဟါဒုဒီး ဖဲတိၢ်လီၤကဒါဒီးပသးလံ. တဟါဒုဒီး ကဟဲတဲန့ၢ်ကဒါက့ၤဒီးတၢ်လၢပျၢၤဖိဒီးလၢသီတဖျၢၣ်နီၤ. တၢ်လၢပျၢၤဖိတဖျၢၣ်တခီဒုဒီး မုာ်ဂ့ၤတမုာ်ဂ့ၤဒု ပကဒိကနၣ်သကိးကွၢ်တထံၣ်နီၤ. ခဲဒီးပကလဲၤလၢတၢ်လၢပျၢၤဖိတဖျၢၣ်အံၤနီၤ. တၢ်တဲဝဲဒၣ်ဒုလၢတဘျီခါနၤဧၢ, သဝီဖိအိၣ်ဝဲဒၣ်တဖျၢၣ်နီၤ. သဝီတဖျၢၣ်န့ၣ်တခီဒုဒီး အိၣ်ဝဲဒၣ်ပှၤဃုအီၣ်ညၣ်ဖိတဂၤယလီၤနၤဧၢ. ပှၤဃုအီၣ်ညၣ်တဂၤန့ၣ်ဒုဒီး အဝဲဒု ဃုဆါအီၣ်ညၣ်တပှၢ်လီၤ စးလၢသ့ၣ်ညါလီၤသးန့ၣ်. ဒီးတကးဒံးဘၣ်န့ၣ်ဒု အဝဲဃုဆါဝဲဒၣ်ညၣ်ဒီး အန့ၢ်လါအါလီၤဒု အဝဲဒုပာ်လီၤသးလံနၤဧၢ. ဘၣ်မနုၤအဃိလဲၣ် ဆိကမိၣ်ဝဲဒၣ် အဝဲဒုဃုဆါအီၣ်ညၣ်ဒု န့ၢ်လါအါလံအဃိန့ၣ်ဒုဒီး မုၢ်တနံၤဒုဒီး အဝဲကမၤဒ်သိးပှၤကဲဒိၣ်တဂၤယလီၤနၤ. တဘျီန့ၣ်ဒီး အဝဲဒုဂုာ်ကျဲးစၢးဃုအီၣ်ညၣ်လီၤနီၤ. မုၢ်ဂီၤဂီၤဒီးဃုအီၣ်ညၣ်လီၤ တၢ်တဲတၢ်ပိၢ်န့ၣ်ဒု မုၢ်ဟါဃးဒီးဃုအီၣ်ညၣ်လီၤ. ဒီးဃုအီၣ်ညၣ်မ့ၢ်န့ၢ်တခီဒုဒီး အဝဲဒုဟဲက့ၤဆါဝဲနီၤ. ဟဲက့ၤဆါဒီးစ့မ့ၢ်န့ၢ်တခီဒုဒီး အဝဲစူးပာ်ဝဲလီၤ. ဒီးဖဲလီၤဒုဒီး အဝဲမၤဝဲဒၣ်ဒ်န့ၣ်လီၤနၤ. မၤဝဲဒၣ်အါနံၣ်အါနံၣ်လီၤဒု ပှၢ် ဖဲလီၤဒုဒီး အစ့အီၤဒီးအိၣ်ထီၣ်တဘးယလံနီၤ. တုၤမ့ၢ်လၢအစ့အိၣ်ထီၣ်တစဲးလီၤဒု ပှၢ်ဖဲလီၤဒု အကစၢ်ဒီးသးခုလံ. ဒီးတကးဒံးဘၣ်န့ၣ်ဒု သနာ်က့ဒီး အဝဲဒုဘၣ်ဃးတၢ်ဃုအီၣ်ညၣ်တခါန့ၣ်ဒုဒီး အဝဲတပျၢ်ဝဲအစုခီၣ်ဒံးဘၣ်နီၤ. အဝဲလူၤဃုအီၣ်ဝဲညၣ်န့ၣ်လီၤနၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒု တၢ်တဂီၤန့ၣ်ဒုဒီး အဝဲဟံးထီၣ်ဝဲဒၣ်လီၤ အစးတဘ့ၣ်လီၤဒုဒီး လဲၤလီၤဝဲဒၣ်လၢထံကျိန့ၣ် လၢထံကျိလီၤဒုဒီး ဖဲလီၤဒုဒီး အဝဲလဲၤဒိးလီၤဝဲဃ့လီၤနၤ. လဲၤဒိးလီၤဒုဒီး ဆိကမိၣ်ဒၣ် ဘၣ်သ့ၣ်ဒုဒိးဝဲဒၣ်တၢ်တနံၤညါဒု ဒီးမၤတနံၤမးကလဲၤကွၢ်ဝဲယါနီၤ. ဒီးဖဲလီၤဒုဒီးပာ်ဝဲဒီနံၤဒီနၤလီၤတၢ်တနံၤန့ၣ်ဒု ဒီးဖဲလီၤဒုဒီး မၤအီၤလၢခံတနံၤလီၤဒုဒီး အဝဲလဲၤကွၢ်ဝဲဃ့လီၤ. တုၤမ့ၢ်လၢအဝဲလဲၤကွၢ်တဘျီဒီး အဝဲထံၣ်ဝဲဒၣ်လၢ ညၣ်တဘ့ၣ်ယံၤနၤဧၢ, ညၣ်တဘ့ၣ်န့ၣ်ဒု ညၣ်ထူလီၤဘီခွံၣ်ဘီခိၣ် ဝ့ၢ်ဖျါညၣ်လီၤအဲၣ်လီၤကွံန့ၣ်နၤ. ပှၢ်ဖဲလီၤဒုဒီး အဝဲဒုတၢ်စးလီၤဝဲဃုအီၣ်ညၣ်န့ၣ်ဒုဒီး အဝဲတထံၣ်ဘၣ်ညၣ်ဒ်န့ၣ်နီတဘျီဘျီ ထံၣ်ဝဲတတၢတဘျီဒု ပှၢ်သူၣ်ခုသးခုန့ၣ် ဆိကမိၣ်ဝဲဒၣ်အံၤဒုညၣ်တဘ့ၣ်ဒု အဝဲဒုမ့ၢ်က့ၤဆါဒုကန့ၢ်ဝဲဒၣ်စ့ဒီဒူၣ်နီၤ. ပှၢ်ဖဲလီၤဒုဒီး အဝဲဒုဆိကမိၣ်ဘၣ်ဃဲဃဲလံနၤ. ဒီးဖဲလီၤဒုဒီး ဆိကမိၣ်ဝဲဝံၤလီၤဒုဒီး အဝဲကလဲၤဟံးထီၣ်က့ၤအစှၤန့ၣ်သုနီၤ. တုၤမ့ၢ်လၢအဝဲလဲၤဟံးထီၣ်က့ၤဝဲလီၤဒုဒီး ဖဲလီၤဒုဒီး လဲၤဖီၣ်ဆိဝဲဒၣ်လၢညၣ်တဘ့ၣ်နၤ. လဲၤဖီၣ်ဆိဝဲဒၣ်ညၣ်ထူတဘ့ၣ်လီၤဒုဒီး ညၣ်ထူတဘ့ၣ်န့ၣ်ဟီဒု တၢ်တဲတၢ်ပိၢ်န့ၣ်ဒုဘၣ်ဒီး အဝဲဘၣ်စှၤညါက့ၤက့ၤဂ့ၤဒုဒီး အဝဲဒု တမ့ၢ်လၢ ဘၣ်လၢကျၢၤကျၢၤယံၤဘၣ်နီၤ, ဘၣ်တပျံၤဘၣ်တပျၢ်လီၤတၢ်တဲတၢ်ပိၢ်န့ၣ်ဒု. ဒီးဖဲလီၤဒုဒီး အဝဲဒု ဆိကမိၣ်အကလဲၤဖီၣ်ဆိညၣ်တဘ့ၣ်လီၤ. လၢလဲၤဖီၣ်ဝဲဒၣ်ဘၣ်ဒီး ညၣ်ထူတဘ့ၣ်န့ၣ်ဒု အဝဲပလံာ်ပလဲၢ်သးလီၤဒုဒီး ညၣ်ထူတဘ့ၣ်န့ၣ် တပျၢ်က့ၤဆူဘၣ်နၤဧၢ. တုၤမ့ၢ်ညၣ်ထူတပျၢ်ဘျီဒု ပှၢ်ဖုဘှါဒိၣ်သးပှံၢ်ထီၣ်ဒၣ်လံနၤ. ဖုဘှါဒိၣ်သးပှံၢ်ထီၣ်ဒၣ်လီၤဒု ဖုဘှါဒိၣ်ဆိကမိၣ်အညၣ်တဘ့ၣ်ညၣ်ရၤလံနၤ. ဒီးအဝဲဒုဆိကမိၣ်ပာ်ဃဲဃဲလံဒီး ညၣ်တဘ့ၣ်ဒုဒီး မၤမ့ၢ်န့ၢ်ဒီး ပက့ၤဆါအီၤကန့ၢ်ဝဲစ့ဒီဒူၣ်ဒီး တဘျီအံၤဒုဒီး ခဲကါဒု အဝဲဒုတပျၢ်က့ၤလံအဃိန့ၣ်ဒု ဘၣ်မၤယၤလံနၤ. ပှၢ်ဖဲလီၤဒုဒီး ဖုဘှါဒိၣ်န့ၣ်ဒုဒီး အဝဲသးတမုာ်ယံၤဘၣ်နၤဧၢ, သးတမုာ်ဘၣ်လီၤဒုဒီး ဆိကမိၣ်ဝဲ အညၣ်ညၣ်အံၤဒု နတပျၢ်ဒၣ်ဝဲ, လၢခံတဂီၤမး ယကဟဲဒိးနၤဒု ယကဒိးက့ၤနၤဒ်သိးန့ၣ်လီၤနၤ. ပှၢ်ဖဲလီၤဒုဒီး အဝဲသးဆါဝဲဒၣ်ညၣ်လံနီၤ. သးဆါဝဲဒၣ်ညၣ်ထူတဘိန့ၣ်ဘျီဒုဒီး ဖဲလီၤဒုဒီး အဝဲက့ၤဝဲလၢတၢ်သူၣ်တမုာ်သးတမုာ်ယံၤလီၤနၤ. က့ၤထီၣ်ဝဲဒၣ်လၢဟံၣ်တၢ်သူၣ်တမုာ်သးတမုာ်လီၤဒုဒီး ဖဲလီၤဒုဒီး အမါဒု ကိးမုၢ်နံၤကိးမုၢ်ဂီၤဒုဒီး အဝၤန့ၣ်လဲၤကွၢ်က့ၤညၣ်လီၤဒုဒီး ဟဲက့ၤသူၣ်ဖှံသးဖှံနၤ. တၢ်တဂီၤန့ၣ်ဒု အဝဲသူၣ်တဖှံသးတဖှံ သူၣ်တညီသးတညီဘၣ်လီၤဒုဒီး အမါသံကွၢ်ယံၤလီၤနၤ. အမါတဲအီၤဒီး ဖုဘှါဧၢ, နဘၣ်မနုၤလဲၣ်နီၤ. နဟဲက့ၤဒီးတၢ်တဂီၤညါဒီး နသူၣ်တမုာ်နသးတမုာ် နဘၣ်စ့ၢ်ကီးမနုၤဒုလဲၣ်နၤ. ဒီးဖဲလီၤဒုဒီး အဝဲတဲဝဲဒၣ်အမါန့ၣ်, တဲဒၣ်မုၢ်ဘှါဧၢ တဲဝဲ, တၢ်လဲၤဒိးညၣ်ဒီး န့ၢ်ပသ့လၢညၣ်ထူတဘ့ၣ်ဒီးတဲ, ညၣ်တဘ့ၣ်ညၣ်ဂ့ၤညၣ်ဝါဒီးတဲ, သးဖီၣ်ဒီးအဝဲ စ့ၢ်ပလဲၤမၤသးဃ့လီၤအဃိန့ၣ် သးသးတမံဘၣ်တဲ, သးသးဒီးတမုာ်ယံၤဘၣ်တဲ, အဃိန့ၣ်ညၣ်တဘ့ၣ်ဒုတဲ သးကလဲၤဃုဒိးက့ၤဒ်သိးန့ၣ်လီၤနၤ. ပှၢ်ဖဲလီၤဒုဒီး အမါဒုသ့ၣ်ညါဝဲဒၣ်လၢအဝၤန့ၣ် သူၣ်တမုာ်သးတမုာ်ဘၣ်လီၤဒုဒီး အမါဒုကးထီထီၣ်လီၤယံၤဘၣ်နၤ. ဒီးတဘျီန့ၣ်ဒု မ့မ့ၢ်ပှၤဃုအီၣ်ညၣ်ဖိန့ၣ်ဒု တဂီၤဂီၤဒီးအဝဲလဲၤဒိးညၣ်လီၤနၤ. ခံဂီၤဂီၤဒီးလဲၤဒိးညၣ်လီၤ. မုၢ်ဟါဒီးလဲၤဒိး လဲၤဒိးပာ်တ့ၢ်ဝဲဒၣ်အစှၤတဘ့ၣ်န့ၣ်လၢထံကျိန့ၣ်သုနီၤ. လဲၤဒိးဝဲဒၣ်အန့ၣ်လါယံာ်ဟီ ယသနာ်က့န့ၣ်ဒုဒီး အညၣ်ထိတဘ့ၣ်န့ၣ်တဘၣ်လီၤဘၣ်နၤဧၢ, တုၤမ့ၢ်တဘၣ်ဘၣ်လီၤဒီး အပှၢ်ဒ်သိးအဝဲသးယွၤစ့ၢ်ဝဲ စွဲလါဝဲန့ၣ်သုနီၤ, ဒ်သိးအဝဲသးအိၣ်ဘၣ်ညၣ်တဘ့ၣ်န့ၣ် မၤတၢ်တမံၤမံၤအီၤဒီး အဝဲထံၣ်တမှံက့ၤလီၤညၣ်တဘ့ၣ်န့ၣ်က့လီၤနၤဧၢ, တဘျီဒီးဖဲလီၤဒုဒီး အဝဲဃုဒိးက့ၤဝဲအီၤဒီး အညၣ်တဘ့ၣ်န့ၣ်တန့ၢ်နီတဘ့ၣ်ဘၣ်, ပှၢ်တဘျီန့ၣ်ဒီး သူၣ်တမုာ်သးတမုာ်ဘၣ်, တုၤမ့ၢ်လၢသူၣ်တမုာ်သးတမုာ်ဘၣ်လီၤဒုဒီး ဖဲလီၤဒုဒီး အဝဲဃုဒိးအီၣ်ညၣ်ဂ့ၤလၢဃၣ်ဃၢၤန့ၣ်သုနီၤ, ဃုဒိးဂ့ၤညၣ်လၢဃၣ်ဃၢၤလီၤဒုဒီး အဝဲဆါက့ၤဝဲဒၣ်န့ၣ် ဒ်ညီနုၢ်အသိးန့ၣ်, လီၤဆါဝဲဒၣ်လီၤဒုဒီး အတၢ်န့ၣ်ဒု ပှၢ်ဃုအဝဲညၣ်ဒ်န့ၣ်လီၤဒုဒီး အတၢ်န့ၣ်ကထီၣ်ဘးညါလၢ 6 နံၣ် 7 နံၣ်ယ့လီၤနၤ, ဒီး 6 နံၣ် 7 နံၣ်လီၤဒုဒီး အကျိၣ်အစ့အီၤဒီးအိၣ်ထီၣ်လံနီၤ, တုၤမ့ၢ်လၢအကျိၣ်အစ့အိၣ်ထီၣ်တဘျီဒီး ပှၢ်ဖဲလီၤဒု အဝဲဆိကမိၣ်အသးအါ, တဘျီညါဒု ညၣ်တဘ့ၣ်န့ၣ်ဒု ဘၣ်ဒီးယမၤတန့ၢ်လီၤဘၣ်နီၤ, သနာ်က့ဒုဒီး ဘၣ်ဃးတၢ်ဃုအီၣ်ညၣ်ဒု ကပတုာ်က့ၤဝဲလီၤ, ကမၤက့ၤဝဲဒၣ်လၢ တၢ်မၤအဂုၤအဂၤတခါနီၤ, ဘၣ်မနုၤအဃိလဲၣ် အစ့အီၤဒီးအိၣ်ထီၣ်လံအဃိန့ၣ်ဒု, တဘျီန့ၣ်ဒီး အဝဲပှ့ၤဝဲဒၣ်လီၤစဲးဖးဒိၣ်တဖျၢၣ်နၤ, ပှ့ၤစဲးတဖျၢၣ်န့ၣ်ဒု အဝဲဟံးဆါဝဲဒၣ်တၢ်ကူတၢ်သိးလီၤတဘျီန့ၣ်ဒု, ဘၣ်ဃးတၢ်ဃုဆါအီၣ်ညၣ်ဒုဒီး အဝဲတမၤလီၤဝဲယံၤဘၣ်နီၤ, ဒီးသနာ်က့န့ၣ်ဒုဒီး အဝဲတဃုအီၣ်ညၣ်ဘၣ်သနာ်က့န့ၣ် အဝဲဆါတၢ်သနာ်က့န့ၣ်ဒု အမဲာ်သၣ်အချံအခိၣ်နူာ်ကိၣ်ပူၤန့ၣ်ဘၣ်ဒီး ကအိၣ်လၢညၣ်တဘ့ၣ်န့ၣ်ထီဘိယံၤလီၤနၤဧၢ, ဒ်သိးအဝဲဆိကမိၣ်တံၢ်ဃာ်ဝဲလီၤညၣ်တဘ့ၣ်န့ၣ် ထံၣ်တမှံက့ၤဝဲလီၤညၣ်တဘ့ၣ်န့ၣ်လီၤ. ပှၢ်ဖဲလီၤဒုဒီး အတၢ်န့ၣ်ဒု တုၤမ့ၢ်လၢအဝဲကဲဒိၣ်ထီၣ်က့ၤဒ်န့ၣ်လီၤဒုဒီး တဘျီဒီး ကဲဒိၣ်ထီၣ်ဝဲဒၣ်နံၣ်လါယံာ်ထီၣ်တဘျီဒီး ပှၢ်အစဲအီၤဒီးဒိၣ်ထီၣ်လံနီၤ. အစဲအီၤဒီးဒိၣ်ထီၣ်လီၤဒုဒီး ဖဲလီၤဒုဒီး အမါဒီးသံသဒၣ်ဝံၤအီၤယံၤလီၤနၤ. တုၤမ့ၢ်လၢအမါသံသဒၣ်ဝံၤလီၤဒီး ဖုဘှါဒိၣ်န့ၣ်ဒုး အိၣ်ဝဲတဂၤဒုး အိၣ်ဝဲတမုာ်ဘၣ်. ကဘၣ်ဟးဃုဒီးဆိတဂၤဒီး ဆိကမိၣ်ဝဲဒၣ်. ပှၢ်ဖဲလီၤဒုဒီး အဝဲဟးဃုဝဲဒၣ်အဆိန့ၣ်, ဟးဃုဝဲဒၣ်ယံာ်ယံာ်ယံာ်လီၤဒီး အဝဲတိၢ်နီၣ်ညီဝဲဒၣ်လၢ မုၣ်ကမဲတဂၤယံၤလီၤနီၤ. တိၢ်နီၣ်ဝဲမုၣ်ကမဲတဂၤန့ၣ် ခီဒုဒီး အဝဲန့ၣ်ပာ်ဝဲဒၣ်လီၤဖိခွါတဂၤယံၤနၤ. အိၣ်ဝဲလီၤဖိခွါဖိတဂၤလီၤဒီး ပှၢ်ဖဲန့ၣ်လီၤဒုဒီး တၢ်တဲဒၣ်န့ၣ်ဒုး မ့မ့ၢ်လၢဖုဘှါဒိၣ်န့ၣ်ဒုဒီး တၢ်ဝဲဟံးမါလၢညါတဂၤဟီဒုဒီး အဖိတအိၣ်နီတဂၤဂၤဒီး ဟံးက့ၤဝဲဒၣ်အမါဖိသၣ်လီၤဒုဒီး ပာ်ဃုာ်ဝဲဒၣ်လီၤပှၤဖိတဂၤလီၤဒု ပှၢ်ဖဲန့ၣ်ဆၢကတီၢ်ဒုး အဝဲအဲၣ်ဝဲယံၤလီၤနၤ. အဲၣ်ဝဲပှၤဖိန့ၣ်သုနီၤ. အဲၣ်ဝဲဒီးပာ်ဝဲဒ်အဖိလီၤနၤ. ပှၢ်ယံာ်ထီၣ်ယံာ်ထီၣ်လီၤဒု တၢ်တဲဒၣ်ပိၢ်န့ၣ်ဒုး အဝဲကွၢ်ဆါမဲာ်ဒီးပှၤဖိလံနၤဧၢ. ကွၢ်ဆါမဲာ်ပှၤဖိတကးဒံးဘၣ်န့ၣ်ဒီး မ့မ့ၢ်ဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ်ဒုဒီး အတၢ်တဲဆါအီၤဒီးတနီၤနၤဧၢ. ဘၣ်မနုၤအဃိဒီး ပှၤတဲဆါအီၤလၢ ဒီးနကစၢ်ဖိဒုတအိၣ်ဘၣ် အိၣ်လၢပှၤဖိ နကွၢ်လုၢ်က့ၤန့ၢ်ပှၤဖိနီၤ ပှၢ် ယံာ်ယံာ်ယံာ်လီၤ တၢ်ဘၣ်ဖုဘှါဒိၣ်န့ၣ်တမုာ်ဘၣ်နၤ. တၢ်ဘၣ်မုာ်ဘၣ်လီၤဒီး ကနၣ်ဝဲတမုာ်ယံၤဘၣ်နီၤ. ကနၣ်တမုာ်ဘၣ်လီၤဒီး ပှၢ်ဖဲလီၤဒုဒီး တၢ်အဝဲကဲဒိၣ်ထီၣ်လံ. တုၤမ့ၢ်လၢအဝဲကဲဒိၣ်ထီၣ်လီၤဒုဒီး အဝဲဒုထီဘိန့ၣ်ဒုဒီး အဝဲဟးဆါက့ၤဒီးတၢ်ယံၤလီၤနၤ. ဟးဆါဝဲတၢ်ကူတၢ်သိးန့ၣ်သုနီၤ. ဒီးတဘျီဒုဒီး အဝဲအိၣ်လၢဟံၣ်တချုးအီၤယံၤဘၣ်. အဝဲဟးဆါဝဲတၢ်ကူတၢ်သိးန့ၣ် ဟးဆါဝဲတၢ်ကူတၢ်သိးလီၤဒုဒီး အတၢ်န့ၣ်ဒီး ယံာ်ထီၣ်ယံာ်ထီၣ်လီၤဒုဒီး ဒ်သိးအဝဲတအိၣ်ဘူးဝဲဒၣ်လီၤအမါဖိသၣ်ဘၣ်ကးဒံးဘၣ်န့ၣ်ဒုဒီး တအိၣ်ဘူးဝဲဒၣ်လီၤပှၤဖိတဂၤန့ၣ် ဘၣ်ယံာ်ထီၣ်ယံာ်ထီၣ်လီၤဒုဒီး ဒ်သိးအသးယီၤစ့သ့ၣ်တအိၣ်လီၤပှၤဖိအါဘၣ်နီၤ. ကွၢ်ဟဲဆါထီၣ်မဲာ်ကဲးကဲးလံတဘျီဒု ဒီးဖဲလီၤဒုဒီး အဝဲဟးဆါသနာ်က့န့ၣ် တဟဲက့ၤတုၤလၢအဟံၣ်ကြီကြီဘၣ်. သနာ်က့ဒုဒီး အတၢ်န့ၣ်ကအိၣ်တနွံခံနွံဟဲက့ၤတုၤဝဲတဘျီ, ခံနွံသၢနွံဟဲက့ၤတုၤဝဲတဘျီလီၤနီၤ. ဒီးမ့ၢ်ဟဲက့ၤတုၤတဘျီလၢ်လၢ်န့ၣ်ဒုဒီး အဝဲကွၢ်ဟဲပှၤဖိတဂၤန့ၣ်တမုာ်လီၤဘၣ်နၤ, ကွၢ်ဒုဆါဘၣ်အမဲာ်ဒိၣ်မးလီၤနီၤ. ဒီးဖဲလီၤဒုဒီး တၢ်တဲအပိၢ်န့ၣ် မ့မ့ၢ်ပှၤဖိခွါတဂၤန့ၣ်တခီဒု အမါဖိသၣ်ဖိခွါန့ၣ်သုနီၤ. ဒီးဖဲလီၤဒုဒီး အတၢ်န့ၣ်ဒုဒိၣ်ထီၣ်မၤအသးဖဲဖိသၣ်ခွါကလဲၤကလီၤထီၣ်ကအိၣ်ဖဲ 10 ဘျဲၣ်န့ၣ်သု, ဖဲန့ၣ်ဆၢကတီၢ်ဒီးတၢ်ဒိၣ်တၢ်အီဒီးဂ့ၤက့ၤ. ဒီးသနာ်က့န့ၣ်ဒု မ့မ့ၢ်ဖုဘှါဒိၣ်န့ၣ်ဒု ပှၤဖိဒုဒိၣ်ထီၣ်ဖဲလဲၣ်ဒိၣ်ထီၣ် ကွၢ်ဝဲတဘၣ်မ့ၢ်လီၤဘၣ်. တဘျီဒုကွၢ်ဒုဆါမဲာ်ဒိၣ်မး. ဒီးဖဲလီၤဒုတၢ်တဲဒၣ်မ့မ့ၢ်လၢပှၤဖိခွါတဂၤန့ၣ်တခီဒု အဝဲဒုတၢ်တဂီၤန့ၣ်ဒုဒီး အဝဲလဲၤဝဲဒၣ်လၢတၢ်ပျီန့ၣ် လၢထံကျိကပၤတၢ်ပျီန့ၣ်သုနီၤ. လဲၤဝဲဒၣ်လၢထံကျိကပၤတၢ်ပျီလီၤဒုဒီး အဝဲထံၣ်ဝဲဒၣ်ပှၤဃုအီၣ်ညၣ်နၤဧၢ. ထံၣ်ဝဲဒၣ်ပှၤဃုအီၣ်ညၣ်လီၤဒုဒီး ပှၢ်လဲၤဒိးလီၤကၢ်လီၤ မ့ၢ်ပဲာ်ယၤဒီဒူၣ်ဒီထၢယၤနီၤ. ဒီးပှၢ်ဖဲလီၤဒုဒီး အဝဲဆိကမိၣ်ဒၣ် အဘၣ်သ့ၣ်န့ၣ်လၢယဟံၣ်ဒု ယကၢ်အိၣ်တဘ့ၣ်ယဲ အဃိန့ၣ်ဒုဒီး ယကဟဲလဲၤဒိးအဆိဝဲဒၣ်. မ့ၢ်ယဒိးကန့ၢ်ယၤနီၤ. ဒီးဖဲလီၤဒုဒီးအဝဲက့ၤလၢအမိၢ်န့ၣ် တၢ်ပိာ်ခွါပူၤန့ၣ်, က့ၤလၢအမိၢ်လီၤဒီး အဝဲတဲဒၣ်အမိၢ်န့ၣ်သုနီၤ, တဲဒၣ် မိၢ်တဲဝဲ, သးကလဲၤဒိးအီၣ်ညၣ်တထံၣ်တဲဝဲ, ဟ့ၣ်ဒုးသးကၢ်တဘ့ၣ်န့ၣ်မးနီၤ. ဒီးဖဲလီၤဒုဒီးအမိၢ်ခီတၢ်တဲဝဲအီၤန့ၣ်, အါ ဖိခွါဧၢ, ဒီးနနီၢ်ဆံးဒံးလီၤ. အဃိန့ၣ်ဒုဒီး ဘၣ်ဃးတၢ်ဃုအီၣ်ဒ့ၣ်ဃုအီၣ်ညၣ်န့ၣ်တကျၢၤဒံးဘၣ်. အဃိန့ၣ် တလိၣ်မၤစိးမၤစဲးတဂ့ၤနီၤ. ဒီးကၢ်ဝဲဟီဒုဒီးကဲဒၣ်နပၢ်ကၢ်ယလီၤမးနီၤ, အကဲဒၣ်အပၢ်ယၢ်ကၢ်ဧဲ. ဒီးဖဲလီၤဒုဒီးအဝဲတဲဝဲဒၣ်အမိၢ်န့ၣ်, တဲဒၣ်မိၢ်တဲ, အဝဲဃ့ဝံသးစူၤဝဲအမိၢ်န့ၣ် ဟ့ၣ်ဒုးသးနီၤ. ဒီးဖဲလီၤဒုဒီးအမိၢ်ဒု ဆိကမိၣ်ဒီး ဟ့ၣ်ဒုးဒီးဟ့ၣ်ဒုးယၤနီၤ. တဘျီဒုဒီးဖဲလီၤဒုဒီးအမိၢ်ဟ့ၣ်ဒုးလီၤလီၤဒုဒီး အဝဲလဲၤဒိးလီၤဝဲဃဲလီၤနီၤ. တမ့ၢ်လဲၤဒိးလီၤဝဲလီၤဒုဒီး တၢ်န့ၣ်အိၣ်တရ့ဖိလီၤဒု ပှၤ ဘျီဒုလဲၤကွၢ်ဝဲဒၣ်ကၢ်န့ၣ်, လဲၤကွၢ်လီၤဒုဒီး အဝဲထံၣ်န့ၢ်ဝဲဒၣ်ညၣ်ထူတဘိနၤဧၢ. လဲၤထံၣ်န့ၢ်ဝဲဒၣ်ညၣ်ထူလီၤဒုဒီး ဖဲလီၤဒုဒီး အဝဲလဲၤဖီၣ်န့ၢ်ဝဲဃဲယလီၤနီၤ. ဒီးလဲၤဖီၣ်န့ၢ်ဝဲလီၤဒုဒီး ဟံးထီၣ်ဂ့ၤဝဲဒၣ်လီၤအကၢ်လီၤဒု ဟဲက့ၤထီၣ်ဝဲဒၣ်လၢထံကျိကၢၢ်အိၣ်န့ၣ်, ဟဲက့ၤထီၣ်တဘျီဒုဒီး ဖဲလီၤဒုဒီး အဝဲဆိကမိၣ်ထီၣ်ဝဲအါ, တၢ်ဒု ညၣ်ထူတဘ့ၣ်ဒု ယမ့ၢ်က့ၤဒု ယကဖီၣ်ဝံၣ်ဝံၣ်ဘဲဘဲယါနီၤ. တဘျီဒုဒီး ဖဲလီၤဒု အဝဲဟဲက့ၤ ကဟဲက့ၤဝဲဒၣ်လၢဟံၣ်န့ၣ်, ဟဲက့ၤဒီးအတၢ်န့ၣ် ဟဲက့ၤတကုာ်လံနၤဧၢ. ဟဲက့ၤတကုာ်လီၤဒုဒီး အဝဲဆိကမိၣ်ထီၣ်ဒီးဝဲဒၣ် လၢသီတဝီလီၤနီၤ, ဆိကမိၣ်အါ တၢ်ဒု ယမ့ၢ်က့ၤဒု ယညၣ်တဘ့ၣ်ဒုဒီး ပှၤကဖီၣ်တၢ်လီၤ. ဒီးညၣ်တဘ့ၣ်ဒီးဂ့ၤသံဝါသံ အဃိန့ၣ်ဒုဒီး ဖီဒုသးတတိၤဘၣ်နီၤ. တဘျီဒုဒီး အဝဲက့ၤကဒါလီၢ်ခံလီၤဒုဒီး က့ၤပျၢ်လီၤက့ၤဝဲဒၣ်ညၣ်တဘ့ၣ်န့ၣ်လၢထံကျါန့ၣ်နီၤ. ဖဲအဝဲက့ၤပျၢ်လီၤဝဲဆၢကတီၢ်ဟီဒုဒီး ပှၤလၢအယွဲၢ်ဖးသိးသ့ၣ်တဖၣ်န့ၣ်အီၤဒုဒီး အတၢ်အိၣ်ဖဲအခိၣ်ဃၢၤလီၤဒုဒီး အတၢ်ထံၣ်ထွဲနၤဧၢ. အတၢ်ထံၣ်ထွဲလီၤဒုဒီး ဖဲလီၤဒုဒီး ပှၤသ့ၣ်တဖၣ်န့ၣ်ဟီဒုဒီး အဝဲက့ၤစံၣ်ဝဲဒၣ်လၢ တၢ်ပိာ်ခွါအိၣ်န့ၣ်အမဲာ်ညါန့ၣ်, က့ၤစံၣ်ဝဲဒၣ်အမဲာ်ညါလီၤဒုဒီး ဖဲလီၤဒုဒီး အဝဲတၢ်ဆၢကတီၢ်ဖဲန့ၣ်အီၤဒု ဘၣ်လၢအပၢ်ယၢ်န့ၣ် ဟဲက့ၤဟးဝဲဒၣ်လၢအဟံၣ်န့ၣ်သုနီၤ. ဒီးဖဲလီၤဒုဒီး အဝဲက့ၤတဲဝဲဒၣ်န့ၣ်, အဝဲက့ၤကိးဝဲ ဝ့ၢ်ဖါတံၢ် ဝ့ၢ်ဖါတံၢ်, တၢ်ကတဲနၤတၢ်တမံၤတဲဝဲ. ဒီးဖဲလီၤဒုဒီး တၢ်တဲဝဲဒၣ်ဒီးဖုဘှါဒိၣ်န့ၣ်ဒုဒီး အဝဲတဲဝဲဒၣ်န့ၣ် တဲဒၣ်သုကတဲသးမနုၤလဲၣ် တဲဝဲဖိဒိၣ်သ့ၣ်. တဘျီဒုဒီး ဖဲလီၤတၢ်ပိာ်ခွါအိၣ်သ့ၣ်တဖၣ်န့ၣ် အဝဲတဲဝဲဒၣ်န့ၣ်နီၤ, တဲဒၣ်ဖါတံၢ်ဝဲတဲ, တၢ်လၢနဖိခွါတဂၤဒုတဲဝဲ အဝဲဖီၣ်န့ၢ်ပသ့ဒီးညၣ်တဘ့ၣ် ညၣ်ထူတဘ့ၣ်ဒီး ဂ့ၤသံဝါသံတဲဝဲ, ဒီးတဟဲက့ၤကၠီဝဲဘၣ်, အဝဲက့ၤပျၢ်လီၤကဒါက့ၤဝဲလၢထံကျါနီၤ. ပှၢ်ဖဲလီၤဒုဒီး မ့မ့ၢ်ဖုဘှါဒိၣ်တၢ်အဝဲဒု အခိၣ်နူာ်ပူၤအသးပူၤ အတၢ်ဆိကမိၣ်မဲာ်ချံပူၤအီၤဒုဒီး ထံၣ်တမှံဝဲဒၣ်ညၣ်တဘ့ၣ်န့ၣ်အီၤဒု တဘျုးနံၣ်ဘျုးလါလံအဃိန့ၣ် အနံၣ်ဒီးအနံၣ်လံအဃိန့ၣ်ဒုဒီး တုၤမ့ၢ်နၢ်ဟူဝဲဒၣ်ပှၤဟဲက့ၤတဲယါလီၤဒုဒီး အဝဲသးပှံၢ်ထီၣ်ဝဲဒၣ် အမါဖိသၣ်ဖိလံနၤဧၢ, ခိးလီၤပာ်ဝဲအခိၣ်ဒီး ကကနးနးယလီၤနၤ, လၢကအ့န့ဝဲကတီၢ်ဝဲအဂီၢ်န့ၣ်. တဘျီန့ၣ်ဒီး ဖဲလီၤတၢ်ပိာ်ခွါဖိန့ၣ်ဟဲက့ၤဝဲန့ၣ်, အဝဲအီၤတသ့ၣ်ညါဝဲဒီး ဟဲက့ၤဟဲက့ၤတုၤလၢအဟံၣ်လီၤဒုဒီး အဝဲကိးဝဲဒၣ်န့ၣ် ဖုဘှါဒိၣ်န့ၣ်, ဖုဘှါဒိၣ်ကိးဝဲဒၣ်ပှၤဖိလီၤဒု အဝဲတဲဝဲဒၣ် တၢ်လၢညၣ်တဘ့ၣ်န့ၣ်န့ၣ်ဒု သးထံၣ်အမှံအီၤခါခါန့ၣ် သးလိၣ်ဘၣ်အီၤဖးယံာ်လံန့ၣ် တသ့ၣ်ညါဘၣ်, ဘၣ်မနုၤအဃိလၢနဘၣ်က့ၤပျၢ်လီၤဂ့ၤထံကျါလဲၣ်တဲဝဲ, လဲၤဟံးဂ့ၤတဲဝဲ နတလဲၤဟံးဘၣ်သးကတီၢ်သံနၤ. ပှၢ်ဖဲလီၤဒုဒီး အဝဲအ့န့ပိာ်ပှဲၤဒၣ်ပှၤဖိခွါန့ၣ်သုနီၤ, အ့န့ပိာ်ပှဲၤပှၤဖိခွါလီၤဒု ဖဲလီၤဒုဒီး အတၢ်တဲဒၣ်ပိာ်န့ၣ်ဒီး အဝဲသူၣ်ပှံၢ်ထီၣ်သးပှံၢ်ထီၣ်တုၤဒၣ်လဲာ်လၢ အဝဲကမၤသံမးပှၤဖိယလီၤနၤဧၢ. တဘျီဒုဒီး ဖဲလီၤဒုဒီး ပှၤမိၢ်ဟီဒုဟဲဂီၤဝဲန့ၣ်, ပှၤမိၢ်ဟဲလီၤဒု ပှၤမိၢ်တဲဝဲအီၤန့ၣ်နီၤ, ပှၤမိၢ်တဲအီၤ တလိၣ်မၤပှၤဖိဒံးဘၣ်နီၤ, ဘၣ်မနုၤအဃိလဲၣ်န့ၣ် လၢညၣ်တဘ့ၣ်န့ၣ်အဃိန့ၣ်ဒုဒီး နကမၤသံသးဖိလီၤဧါနီၤ. ဒီးဖဲလီၤဒုဒီး အဝဲသးပှံၢ်ထီၣ်ဝဲဒၣ် တဲဒၣ်သုသ့ၣ်ရဲၣ်သုတကျၢၤသံဘၣ်တဲ, သုအိၣ်လၢဂီၤမ့ၤလီၤတဲဝဲ, အဃိန့ၣ်ဒုဒီး ညၣ်တဘ့ၣ်န့ၣ်ဒုဒီး သးလိၣ်ဘၣ်သးလီၤကီမး အနံၣ်ဒီးအနံၣ်လံတဲဝဲ, သးဟးဃုတဘၣ်ဘၣ်တဲ, ဒီးနဖိခွါဒီးတဲ မၤညၣ်တဘ့ၣ်န့ၣ်န့ၢ်လံအဃိန့ၣ် ဘၣ်မနုၤအတၢ်က့ၤပျၢ်ဂ့ၤဝဲလၢထံကျါလဲၣ်တဲဝဲ. ပှၢ်ဖဲလီၤဒုဒီး အဝဲအ့န့ပာ်ဃုာ်လီၤ အမါယၢ်လၢာ်ကၠီနၤတဘျီန့ၣ်ဒု, ပှၢ်ဖဲလီၤဒုဒီး အမါဟီဒုဒီး ကြီဃာ်ဝဲန့ၣ် အမါဒုတဲဝဲဒၣ်န့ၣ်နီၤ, အမါတဲအီၤ တလိၣ်သူၣ်ကိၢ်သးဂီၤဘၣ်နီၤ, ဘၣ်မနုၤအဃိလဲၣ်န့ၣ် နမ့ၢ်လိၣ်ဘၣ်လီၤကီညၣ်တဘ့ၣ်န့ၣ်တခီဒုန့ၣ် ယကမၢယဖိခွါလဲၤဃုက့ၤန့ၢ်နၤနီၤ, သနာ်က့နတလိၣ်မၤဆူးမၤဆါမၤသံယဖိခွါတဂ့ၤနီၤ. တဘျီဒုဒီး ဖဲလီၤဒုဒီး အဝဲတဲဝဲဒ်န့ၣ်ဘျီဒုဒီး လီၤဒုဒီး အဝဲတဲဝဲဒၣ် အမါယၢ်န့ၣ် တဲဒၣ် တဲ မ့ၢ်ကဲန့ၣ်တခီဒုဂ့ၤလံတဲဝဲ, ဘၣ်မနုၤအဃိလဲၣ်န့ၣ် နမ့ၢ်တလိၣ်ဘၣ်သးလီၤကီလၢယမၤဒၢၣ်မၤလီၤနဖိလီၤဘၣ်န့ၣ် ခါခါအံၤန့ၣ် မၢလဲၤဃုန့ၢ်သး ညၣ်တဘ့ၣ်န့ၣ်သုနီၤ, ဃုဝဲမ့ၢ်တဘၣ်ဘၣ်ဒုး ဒွးဝဲဘၣ်တဲဝဲ, ပှၢ်ဖဲလီၤဒုးဒီး မ့မ့ၢ်ဒုးဒီး တၢ်မုၢ်ဘှၢ်တခီဒုးဒီး အမါယၣ်န့ၣ်သုနီၤ, အမါယၣ်တခီဒုးဒီး ကွဲထီၣ်က့ၤဝဲဒၣ်အဖိခွါန့ၣ်ဃဲယဲလီၤနၤ. ကွဲထီၣ်က့ၤဝဲဒၣ်အဖိခွါလီၤဒုးဒီး ဖဲလီၤဒုးဒီး အဝဲတဲဝဲဒၣ်အဖိခွါန့ၣ်နီၤ, တဲဒၣ်ဖိခွါဧၢတဲဝဲ, အံၤဒုးနအိၣ်လီၤမိၢ်တသ့လၢၤဘၣ်တဲဝဲ, ဘၣ်မနုၤအဃိလဲၣ်န့ၣ်, နမ့ၢ်အိၣ်လီၤမိၢ်ဒုး တၢ်ကီတၢ်ခဲကတုၤအိၣ်နၤတဲဝဲ, ဘၣ်မနုၤအဃိလဲၣ် ခီဖျိလၢတၢ်ဖုဘှၢ်တဂၤဒီး အသူၣ်တလိၤသးတလိၤ, သူၣ်က့ၣ်သးက့ၣ်ထီၣ်ရုၢ်ရုၢ်လီၤအဃိန့ၣ်ဒုးဒီး မ့ၢ်သ့ဒုး ဟးစံၣ်ပျဲက့ၤနသးနီၤ, တကးဒံးဘၣ်န့ၣ်ဒုးဒီး ညၣ်တဘ့ၣ်န့ၣ်ဒုးဒီး နတလိၣ်လဲၤဃုလၢၤဘၣ်, အိၣ်ဒၣ်ဝဲဒၣ်လၢအကျီအကျါန့ၣ်နီၤ. ဒီးဖဲလီၤဒုးဒီး အဝဲတဲဝဲဒၣ်အဖိခွါဝံၤလီၤဒုးဒီး ဖဲလီၤဒုး အဝဲမၢဝဲဒၣ်အဖိခွါဟးပျဲက့ၤအသးန့ၣ်နီၤ, ဟးပျဲက့ၤဝဲသးလၢ ပှၤထံပှၤကီၢ်ပှၤခူပှၤဝ့ၢ်န့ၣ်သုနီၤ. တဘျီဖဲန့ၣ်လီၤဒုးဒီး လၢအဖိခွါတခီဒုး အဝဲတဲဝဲဒၣ်အမိၢ်န့ၣ် တဲဒၣ်မိၢ်တဲ, မ့ၢ်ယဲန့ၣ်ဒုးဒီး သးကဘၣ်လဲၤဒုး နကဘၣ်အိၣ်တ့ၢ်တဂၤလီၤနီၤ. ဒီးဖဲလီၤဒုးဒီး အဝဲတဲဝဲဒၣ်အဖိခွါန့ၣ် မိၢ်တဲ ဖိခွါဧၢတဲဝဲ တလိၣ်သူၣ်ကိၢ်သးဂီၤနသးဂီၢ်ဘၣ်နီၤ, ဘၣ်မနုၤအဃိလဲၣ် သးဝဲဒၣ်န့ၣ် သးအိၣ်သ့သးမၤသ့ဒၣ်ဟီနီၤ, သနာ်က့န့ၣ်ဒုး လဲၤန့ၣ်ဒၣ်ဒီး လဲၤဃုနတကိးလၢအဂ့ၤအဝါ. တဘျီဒုး အဝဲမၢလီၤဝဲဒၣ်အဖိခွါဒ်န့ၣ်လီၤဒုး ဖဲအဖိခွါလဲၤဝဲကျဲဆၢကတီၢ်န့ၣ်ဒုးဒီး ဖဲလီၤဒုးဒီး အဝဲဟံးထီၣ်န့ၢ်ဝဲဒၣ် တၢ်အီၣ်တၢ်အီတစဲးတမှဲၤလၢအဖိခွါလဲၤကၠီဝဲဒၣ်လၢကျဲန့ၣ်, တဘျီဒုးဒီး အဝဲမၢလီၤထွဲဒၣ်အဖိခွါန့ၣ်, တဲဒၣ်ဖိခွါဧၢတဲဝဲ နမ့ၢ်လဲၤလၢပှၤခူပှၤဝ့ၢ်သနာ်က့န့ၣ်ဒုးဒီးတဲ, နပီၢ်တကိးန့ၣ်ဒုးဒီး နကဘၣ်ကွၢ်အီၤနီၤ, တၢ်လၢနသကိးန့ၣ်ဂ့ၤဧါတဂ့ၤဧါန့ၣ်ဒုးဒီး နကဘၣ်စါကွၢ်အီၤမးနီၤ. ဘၣ်မနုၤအဃိလဲၣ်န့ၣ် တၢ်လၢသကိးန့ၣ် အမ့ၢ်တဂ့ၤဘၣ်န့ၣ်ဒုးဒီး အဝဲတပီၢ်နၤယံာ်ယံာ်ဘၣ်. အဃိန့ၣ်သကိးန့ၣ် အမ့ၢ်ဂ့ၤန့ၣ်တဲ နကဘၣ်မၤအီၤဒ်လဲၣ်န့ၣ် နကဘၣ်စါကွၢ်အသူၣ်အသး, နစါကွၢ်အသူၣ်အသးန့ၣ် ဖဲဆၢကတီၢ်နမ့ၢ်လဲၤ နမ့ၢ်ဟးလီၤအီၤဆၢကတီၢ်န့ၣ်ဒုး နပာ်နသးဒ်သိးနလဲၤဟးတၢ်လီၢ်ခံအသိးနီၤ. သနာ်က့နလဲၤစံၣ်ခိသူၣ်အီၤမ့ၢ်အခိးနၤကဲဧါတကဲဧါ, သနာ်က့န့ၣ်ဒုးဒီး အခိးနၤမ့ၢ်ကဲတခီဒုးဒီး အဝဲမ့ၢ်သကိးလၢအဂ့ၤလီၤ, မ့ၢ်သကိးလၢအတ့ၢ်နီၢ်လီၤ. ခိးနၤမ့ၢ်တကဲဘၣ်ဒုး တမ့ၢ်သကိးလၢအဂ့ၤတ့ၢ်နီၢ်ဘၣ်နီၤ. တဘျီဒုးဒီး အဝဲမၢလီၤဝဲဒၣ်အဖိခွါဒ်န့ၣ်လီၤဒုးဒီး တဘျီဒုးအဖိခွါသနာ်က့ဒုး အတၢ်တဲအီၤယလီၤနၤ, အတၢ်တဲအီၤမိၢ် မ့ၢ်ယဲန့ၣ်ဒုးဒီး တၢ်လၢသကိးဒီး အမ့ၢ်ဂ့ၤလၢပဖီခိၣ်ဒီး ကဲဒၣ်ပသကိးလီၤမ့ၢ်ယါနီၤ. တဘျီဒုးဒီး ဖဲလီၤဒုးအမိၢ်တဲအီၤ ကကန့ၣ်လီၤမးနီၤ. တဘျီဒုးဒီး ဒီဖိမိၢ်ခံဂၤန့ၣ်ဒုး ဖီၣ်ဃုာ်လီၤသးလီၤဒုးဒီး အဝဲဟ့ၣ်လီၤဝဲဒၣ်အဖိခွါတၢ်အီၣ်တၢ်အီလီၤဒုး အဖိခွါသနာ်က့လဲၤဝဲန့ၣ် ဘၣ်မနုၤအဃိလဲၣ်န့ၣ် တၢ်အဖိခွါဒီးအိၣ်တပူၤဃီက့ၤလီၤတဘူၣ်ဘၣ်နီၤ. မ့ၢ်အိၣ်ဒီးဖုဘှၢ်ဒိၣ်ဒီး ကမၤသံဘၣ်ဖုဝါဖိအဃိန့ၣ်ဒုးဒီး အဝဲဒုးဘၣ်စံၣ်ပလဲက့ၤအသးနီၤ. တဘျီဒုးဒီး အဝဲလဲၤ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  ဟးဝဲဒၣ်လၢပှၢ်ပူၤန့ၣ်နီၤ. တၢ်တချုးတုၤလၢလဲၤတုၤလၢဝ့ၢ်ဝဲဒီး အဝဲကဘၣ်ဟးလၢပှၢ်ပူၤလီၤ. အဝဲလဲၤနီၤ, လဲၤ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 လီၤဒုးဒီး ပှၤဝဲတိၢ်နီၣ်န့ၢ်ဝဲဒၣ် ပှၤတဂၤယဲနၤဧၢ. တိၢ်နီၣ်န့ၢ်ဝဲပှၤတဂၤန့ၣ်ဒုးဒီး အဝဲဒၣ်သးပှၢ်န့ၢ်အီၤတက့ၢ်နၤ. သးပှၢ်လီၤဒုးဒီး အဝဲကိးဝဲဒၣ်လၢကၠီနီၤ. တဲဒၣ်ကၠီဧၢ တဲဝဲ, ဒီးနကလဲၤဖဲလဲၣ်နီၤ. တဘျီန့ၣ်ဒီး ဖဲလီၤဒုး တၢ်ပိာ်ခွါတဂၤန့ၣ်တခီဒုးဒီး အဝဲတဲဒၣ် ကလဲၤဃုတၢ်မၤယါနီၤ, ကလဲၤဃုတၢ်မၤလၢဝ့ၢ်ပူၤန့ၣ်. ဒီးဖဲလီၤဒုးဒီး မ့မ့ၢ်ဒီး တၢ်ပိာ်ခွါဖိတခီဒီး အဝဲတဲဝဲန့ၣ်နီၤ, တဲဒၣ် မ့ၢ်ယဲ ပကလဲၤဒ်သိးသိးမးနီၤ. ဘၣ်မနုၤအဃိလဲၣ်န့ၣ် ခဲခါဒုးဒီး သးဝဲဒၣ်သနာ်က့ သးလီၤဘၣ်တၢ်ကီတၢ်ခဲအဃိန့ၣ် သးကဟးဃုတၢ်မၤအံၤလီၤ. လီၤဒီးဖဲလီၤဒုးဒီး အဝဲသ့ၣ်ထံၣ်လိာ်သးလီၤဒုးဒီး ဒ်သိး မုာ်လိာ်သးန့ၣ်သုနီၤ. ဒီးသနာ်က့န့ၣ် တၢ်ပိာ်ခွါတခီဒီး အဝဲနီၣ်ဘၣ်က့ၤဝဲဒၣ်လၢအမိၢ်တဲအီၤန့ၣ်, နီၣ်ဘၣ်က့ၤဝဲဒၣ်လၢအမိၢ်တဲအီၤလီၤဒုးဒီး ဖဲလီၤဒုး အဝဲကစၢ်ကွၢ်ဝဲဒၣ် အတကိးတဂၤန့ၣ်သးယါနီၤ. တဘျီန့ၣ်ဒီး အဝဲကိးဝဲဒၣ်လၢကၠီန့ၣ်, တဲဒၣ်ကၠီဧၢ တဲဝဲ, အံၤဒုးအိၣ်ခိးသးနီတရ့ဖိမး တဲဝဲ, သးကလဲၤတၢ်လီၢ်ခံတကၠိၢ်ဖိတဲ. ဒီးဖဲလီၤဒုးဒီး မ့မ့ၢ်လၢအတကိးတဂၤန့ၣ်တခီဒီး အဝဲတဲအၢ တဲ, သးကခိးနၤယါနီၤ. တဘျီဒုးဒီး ဖဲလီၤဒုး အဝဲလဲၤလီၤဒုးဒီး စံၣ်ခိၣ်သူၣ်အသးလီၤဒုး အဝဲကွၢ်ကၠူၣ်ဝဲဒၣ်နၤ, ကွၢ်ကၠူၣ်လီၤဒုးဒီး အဝဲအိၣ်ဝဲဒၣ်တၢ်ဆၢကတီၢ်ဒီးကတ့ၤတၢ်ဝဲ 1 နၣ်ရံၣ် 2 နၣ်ရံၣ်န့ၣ်, ပှၤလၢအတကိးတဂၤန့ၣ်တခီဒီး အဝဲခိးတကဲဘၣ်လီၤဒုးဒီး အဝဲဆိကမိၣ်ဝဲ, တၢ်ဒုးလဲၤတၢ်လီၢ်ခံဒီး လဲၤဒီးလီၤမၢ်ကွံဒီး အိၣ်ခိးတကဲလၢၤဘၣ်. တဘျီဒုးဒီး အဝဲလဲၤဝဲဒၣ်တဂၤန့ၣ်နီၤ. ဒီးမ့မ့ၢ်လၢတၢ်ပိာ်ခွါတခီဒီး ထံၣ်ဝဲဒၣ်လၢ အကၠီတဂၤန့ၣ် လဲၤလီၤဒုးဒီး အဝဲဟဲက့ၤထီၣ်ဝဲန့ၣ်နီၤ. လီၤဒီးအဝဲဆိကမိၣ်ထီၣ်ဝဲဒၣ်န့ၣ်, တၢ်လၢယမိၢ်တဲယၤတကိးလၢအဂ့ၤန့ၣ်ဒုဒီး အဝဲဒု ယကဘၣ်ဟးဃုအီၤမးနီၤ, သနာ်က့န့ၣ်ဒု မ့ၢ်ယတကိးတဂၤဒု တမ့ၢ်လၢအဂ့ၤဘၣ်. ဘၣ်မနုၤအဃိလဲၣ်န့ၣ် ဒ်ယမိၢ်မ့ၢ်စါကွၢ်အသိးန့ၣ်ဒုဒီး အဝဲဒုလီၤတံၢ်လၢယဂီၢ်လီၤမးနီၤ. တဘျီဒုဒီး ဖဲလီၤဒု အဝဲ စဲးလဲၤဒီးဝဲဒၣ်တဂၤန့ၣ်, လဲၤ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  တၢ်တဲတၢ်ပိၢ်န့ၣ်ဒုဒီး လဲၤတိၢ်ဝဲဒၣ်လၢကျဲတဂၤဂၤဒီး အဝဲစါကွၢ်ဝဲဒ်န့ၣ် တကဲထီၣ်ဘၣ်နီၤ. လဲၤတိၢ်ဝဲတဂၤဂၤဒီး စါကွၢ်ဝဲဒ်န့ၣ် တကဲထီၣ်ဘၣ်. ပှၤတၢ်န့ၣ်လဲၤလဲၤတၢ်န့ၣ် တ့တၢ်ညီဝဲဒၣ်သၢသီညါနီၤ. လဲၤတ့တၢ်ဝဲဒၣ်သၢသီတီၢ်ပူၤန့ၣ် ဘျီဒု ဖဲလီၤဒုဒီး အဝဲထံၣ်ဝဲဒၣ် ဒီးလၢတၢ်ပိာ်ခွါဂၤတဂၤဒၣ်နၤဧၢ, တၢ်ပိာ်ခွါဂၤတဂၤန့ၣ်ဒု ဖဲလီၤဒုဒီး အဝဲထံၣ်လီၤဒုဒီး တၢ်ပိာ်ခွါဂၤန့ၣ်အီၤဒု အဝဲဒုလိၣ်ဘၣ်လၢအကၠီဒီးယလီၤနၤ. တဘျီဒုဒီးကိးဝဲဒၣ်အဝဲကၠီဧၢတဲဝဲ, ဒီးမ့ၢ်နဲနကလဲၤနက့ၤဖဲလဲၣ်နီၤ. တဘျီဒုဒီး ဖဲလီၤဒုဒီး မ့မ့ၢ်တၢ်ပိာ်ခွါတဂၤန့ၣ်တခီဒု အဝဲတဲဝဲန့ၣ်နီၤ, တဲဒၣ်အါ တဲဒၣ် ပုၢ်ဒ့ဧၢ တဲဝဲဒၣ် သးဝဲဒၣ်ဒု သးကဟးဃုမၤလၢဝ့ၢ်ပူၤလီၤနီၤ. တဘျီဒုဒီး ဖဲလီၤဒု အကၠီတဂၤန့ၣ်တခီဒု အဝဲသံကွၢ်ဒီးဝဲယလီၤနၤ, တဲဒၣ်နဲမးတဲဝဲ နကလဲၤနကက့ၤဖဲလဲၣ်နီၤ. တဘျီဒုဒီး အဝဲတဲဝဲယလီၤနၤ, တဲဝဲဒၣ် သးဝဲဒၣ်ဒု သးဟးဃုမၤတၢ်ယလီၤတဲဝဲ, ဘၣ်မနုၤအဃိလဲၣ်န့ၣ် ခဲခါဒုဒီး သးအိၣ်လီၤသးမိၢ်တဘူၣ်လီၤဘၣ်အဃိန့ၣ်ဒုဒီး သးဘၣ်စံၣ်လီၤဃုမၤတၢ်နီၤ. တဘျီဒုဒီး ဖဲလီၤဒု အကၠီတဂၤန့ၣ်တခီဒု အဝဲတၢ်သံကွၢ်န့ၣ် တဲဒၣ်အၢ တဲပုၢ်ဒ့ဧၢ တဲ မ့ၢ်ယဲန့ၣ်ဟီဒု နဘၣ်ကီဘၣ်ခဲဒ်လဲၣ်တဲဝဲ နတဲပၠးနဲၣ်ဝဲဒၣ် ကၠီကသ့ဧါနီၤ. တဘျီဒုဒီး အဝဲတဲဝဲန့ၣ်, တဲဝဲဒၣ်ကၠီဧၢ တဲဝဲဒၣ် သးဝဲဒၣ်ဒု သးဘၣ်ကီဘၣ်ခဲဒ်လဲၣ်န့ၣ်တဲ, လၢတဘျီခါန့ၣ်မးတဲဝဲ, ဒီးသးလဲၤဒိးအီၣ်ညၣ်ဒီး သးထံၣ်ဝဲဒၣ်လၢညၣ်ထူတဘ့ၣ်ဒီး သးဟဲက့ၤဒီး သးဆိကမိၣ်ဒီး ညၣ်ထူတဘ့ၣ်လီၤသးကညီၤအဃိန့ၣ်ဒုဒီး သးအီၣ်သးသးတိၤဘၣ်သးက့ၤပျၢ်ထံကျါနီၤ. သနာ်က့သးပၢ်ယၢ်န့ၣ် သ့ၣ်ညါဝဲအဃိန့ၣ်ဒီး သးပၢ်ယၢ်န့ၣ် ကမၤသံသးတကးဒံးဘၣ်န့ၣ်ဒုဒီး တလိၣ်ဘၣ်သးဘၣ်. အဃိန့ၣ်ဒုဒီး သးအိၣ်တဘူၣ်လီၤဘၣ်အဃိန့ၣ်ဒုဒီး သးဟဲဃုမၤကဒါနီၤ. တဘျီဒုဒီး ဖဲလီၤဒုဒီး အကၠီတဂၤန့ၣ်တခီဒု အဝဲတဲဝဲန့ၣ်, အၢ တဲဒၣ် မ့ၢ်ယဲပုၢ်ဒ့ဒီး နၤယၤဒု တၢ်အိၣ်မူဒ်သိးလီၤတဲဝဲ, အဃိန့ၣ်ဒုဒီး ပကလဲၤဃုမၤတၢ်ဒ်သိးသိးနီၤ. တဘျီဒုဒီး ခံဂၤန့ၣ်ဒု ပီသးခံလီၤဒုဒီး အဝဲလဲၤဝဲန့ၣ်, လဲၤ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 လီၤ တၢ်တဲတၢ်ပိၢ်န့ၣ်ဒု မ့မ့ၢ်တၢ်တဂၤန့ၣ်တခီဒုဒီး အဝဲတစၢ်ကွၢ်ဝဲအသးယဲၢ်ဘၣ်. ဘၣ်မနုၤအဃိလဲၣ် အဝဲသ့ၣ်ညါဝဲဒၣ်လၢအသးဂ့ၤသူၣ်ဂ့ၤလီၤမးနီၤ. သူၣ်ဂ့ၤသးဝါအဃိန့ၣ်ဒု အဝဲတစၢ်ကွၢ်လီၤဝဲယဲၢ်ဘၣ်နီၤ. ဒီးဖဲလီၤဒုဒီး ခံဂၤန့ၣ်ဒု ပီသးခံလီၤဒုဒီး အဝဲလဲၤဝဲဒၣ်လၢဝ့ၢ်ပူၤန့ၣ်, လဲၤမၤဝဲဒၣ်လၢဝ့ၢ်ပူၤန့ၣ်, လဲၤမၤတၢ်လၢဝ့ၢ်ပူၤ ပှၤမၤမၤမၤလီၤဒု စူးဝဲစ့န့ၣ်, စူးဝဲစ့လီၤဒုဒီး အစ့အီၤဒု အိၣ်ထီၣ်တဘးခံဘးယဲၢ်လီၤ တၢ်တဲတၢ်ပိၢ်န့ၣ်. ဒီးဘၣ်မနုၤအဃိလဲၣ်န့ၣ် အဝဲဒုဟးတူၢ်ငါဝဲဒၣ်န့ၣ်နီၤ. ဟးတူၢ်ငါဝဲဒၣ်ယံာ်ထီၣ်ယဲၢ်လီၤဒုဒီး ပှၤ ဖဲတၢ်တဝ့ၢ်န့ၣ်ဒု ဘျဲဘၣ်လံနၤဧၢ, ကလဲၤတူၢ်ငါဒီးသီတဝ့ၢ်ဒီး, ဒီးဖဲအဝဲဟးတၢ်ဘၢၣ်စၢၤအီၤဒုဒီး တၢ်ဟးပှ့ၤအီၣ်ပှ့ၤအီၣ်တၢ်လီၤဒုဒီး အစ့ကျါန့ၣ်အီၤဒုဒီး တၢ်တဲတၢ်ပိၢ်န့ၣ်ဒု အတၢ်လီၤစှၤဒီးအတၢ်လၢယဲၢ်လီၤနၤ. တဘျီဒု အဝဲလဲၤဒီးလၢဝ့ၢ်အဂၤတဝ့ၢ်လီၤဒု ဝ့ၢ်တဝ့ၢ်န့ၣ်ဒု အိၣ်လီၤကစီၤပၤတဂၤယဲၢ်နၤဧၢ. အိၣ်လီၤကစီၤပၤတဂၤန့ၣ်လီၤဒုဒီး ကစီၤပၤတဂၤန့ၣ်ဒု အဝဲဒု အတၢ်သိၣ်တၢ်သီလၢပှၤမ့ၢ်လဲၤအီၣ်တၢ်လၢ စဲဘူးတဂၤတဂၤဒု ပှၤမ့ၢ်တဟ့ၣ်ဒုးကျိၣ်ဒုးစ့ဘၣ်န့ၣ်ဒုဒီး အဝဲဟ့ၣ်ဝဲတၢ်ကမၣ်လၢမၤသံပတီၢ်ယဲၢ်လီၤနၤ. တဘျီန့ၣ်ဒီး ဖဲလီၤဒု ဒီတကိးခံဂၤန့ၣ်သုနီၤ, ပာ်လီၤသးဒ်သိးဒီပုၢ်ဝဲၢ်လီၤ. ဒီးဖဲလီၤဒုဒီး အဝဲလဲၤဘၣ်ဝဲဒၣ်လၢဝ့ၢ်တဝ့ၢ်န့ၣ်, လဲၤဘၣ်လၢဝ့ၢ်တဝ့ၢ်လီၤဒု အဝဲထံၣ်ဝဲဒၣ်လၢပှၤဆါအီၣ်တၢ်လီၤဒုဒီး ပှၤ ဘၣ်သးအီၣ်ဝဲတၢ်လီၤဘဲယဲၢ် လဲၤလၢကျဲအီၤဒု, တဘျီဒုဒီး ဖဲလီၤလဲၤတုၤလၢပှၤစဲးတဖျၢၣ်န့ၣ်လီၤဒုဒီး အဝဲ ဃ့အီၣ်ဝဲဒၣ်န့ၣ်, ဃ့အီၣ်ဝဲဒၣ်လီၤဒုဒီး ဖဲလီၤဒုဒီး မ့မ့ၢ်လၢအပုၢ်တဂၤတခီဒု အဝဲတဲဝဲဒၣ်အကၠီန့ၣ်သုနီၤ, တဲဒၣ်ကၠီဧၢတဲဝဲ, ဒီးပစ့တအိၣ်လီၤဘၣ်ယၤဒုတဲဝဲ, မ့ၢ်ဒၣ်အံၤပအီၣ်ဒၣ်လၢပှၤစဲးအိၣ်ပှၤကအဲၣ်ယၤနီၤ. ဒီးဖဲလီၤဒုဒီး မ့မ့ၢ်လၢအကၠီတခီဒု အဝဲတဲဝဲဒၣ် အပုၢ်ဒ့တဂၤန့ၣ် တဲဒၣ်ပုၢ်ဒ့ဧၢတဲဝဲ, တလိၣ်ဘၣ်တဲဝဲ, ဘၣ်မနုၤအဃိလဲၣ်န့ၣ်, ခဲခါအံၤဒီး ပဟဲတုၤလၢပှၤစဲးအိၣ်လံတဲ ပလီၤပှၤစ့မ့ၢ်တအိၣ်ဘၣ်သနာ်က့န့ၣ်ဒုဒီး ပကတူၢ်ငါအီၣ်က့ၤယၤနီၤ, ပကတူၢ်ငါက့ၤဖဲလီၤဒုဒီး ကလီၤတိၢ်က့ၤဝဲန့ၣ်သုနီၤ. ဒီးအဝဲတဲဝဲဒၣ်အပုၢ်ဒ့ဒ်န့ၣ်လီၤဒု, အပုၢ်ဒ့တခီဒုဒီး ကနၣ်ဝဲဒၣ်ဃိၣ်ပံလီၤဝဲဒု, ဘၣ်န့ၣ်အနၢ်ကုယဲၢ်မး, တၢ်လီၤဘဲယဲၢ်အဃိန့ၣ်ဒုဒီး ကဘၣ်မၤတၢ်တကွဲးန့ၣ်ယဲၢ်လီၤ. တဘျီဒု ဖဲလီၤဒုဒီး အဝဲလဲၤတုၤလီၤဒုဒီး နုာ်အပှၤစဲးလီၤဒီး အဝဲဃ့အဝဲန့ၣ် အဝဲမၢဝဲဒၣ်ပှၤမၤန့ၢ်အီၤန့ၣ်နီၤ. ပှၤမၤဝံၤလီၤဒု ဖဲလီၤဒုဒီး အဝဲသ့ၣ်ခံဂၤန့ၣ်အီၣ်ဝဲန့ၣ်, အီၣ်အီၣ်အီၣ်ဝဲဝံၤတဘျီဒု, တဘျီန့ၣ်ဒု ဖဲန့ၣ် ကလီၤဝဲစ့ဒီးလီၤဝဲတအိၣ်ဒီး လီၤတအိၣ်ဘၣ်တဘျီဒီးပှၤ အဝဲတဲဝဲဒၣ်စဲကစၢ်န့ၣ်, တဲဒၣ်ဖါတံၢ်ဧၢ တဲဝဲ, ပဟ့ၣ်ဒုးနၤစ့ဒုးတအိၣ်ဘၣ်နီၤ, သနာ်က့ဒီးပကမၤ ဒ်သိးပကဟ့ၣ်က့ၤနၤလၢပကမၤလၢပှဲၤထီၣ်က့ၤန့ၢ်နၤသုနီၤ, ဘၣ်မနုၤအဃိလဲၣ်န့ၣ် ပကကဲက့ၤနပျဲၢ်လီၤဒီးတလိၣ်ဟ့ၣ်ဒုးပှၤလါလဲလီၤဘၣ်, ဒီးပကမၤလီၤတိၢ်ဂ့ၤနီၤ လၢပအီၣ်ဒၣ်လၢာ်သ့ၣ်တဖၣ်အံၤန့ၣ်, ပှၤတၢ်ကဲဒၣ် ဝ့ၢ်တဝ့ၢ်န့ၣ်ဟီဒီး အိၣ်လီၤကစီၤပၤလီၤဒီး ကစီၤပၤဒီးအတၢ်သိၣ်တၢ်သီလၢအီၣ်ကွံာ်တၢ်တန့ၢ်ဘၣ်ဒီး ပှၤဖဲလီၤဒုဒီး မ့မ့ၢ်စဲကစၢ်တခီဒုဒီး အဝဲဒုး သးပှံၢ်ထီၣ်တၢ်န့ၣ် သးပှံၢ်ထီၣ်လီၤဒီး အဝဲဒုး တတူၢ်လိာ်ဝဲဒၣ်ပှၤခံဂၤန့ၣ်ဘၣ်နီၤ, တတူၢ်လိာ်ဘၣ်လီၤဒုဒီး ဖဲလီၤဒုဒီး အဝဲကွဲထီၣ်ဝဲဒၣ်န့ၣ် ကွဲထီၣ်ဝဲလီၤဒု လဲၤထီၣ်ဆှၢဝဲဒၣ်လၢ ကစီၤပၤနူၢ်ထီၣ်ပြးသးန့ၣ်နၤဧၢ, လဲၤဆှၢဝဲလၢကစီၤပၤနူၢ်ထီၣ်ပြးသးဘျီဒုဒီး ပှၤဖဲလီၤဒုဒီး တၢ်ခံဂၤဒီတကိးန့ၣ်ဒု ပိာ်ထီၣ်လီၤသးခံလီၤဒုဒီး တၢ်ပှၤလဲၤထီၣ်ဆှၢလီၤဒု အဝဲဘၣ်လဲၤဝဲန့ၣ်, တဘျီန့ၣ်ဖဲလီၤဒု အဝဲလဲၤဝဲလီၤဒု ပှၤ ကစီၤပၤဒုကွၢ်လီၤပျၢ်ဝ့ၢ် တၢ်ပိာ်ခွါခံဂၤဒု ဖိသၣ်ခွါဒီးဖးဒိၣ်ဖးထီဒီး ဘၣ်မနုၤအဃိလၢအဝဲဟးအီၣ်တၢ်လၢစဲးပူၤတဟ့ၣ်ဒုး တၢ်ဘူးတၢ်လဲလဲၣ်နၤ, အဃိန့ၣ်ဒုဒီး တဘျီန့ၣ်ကစီၤပၤန့ၣ်ကွၢ်လီၤလီၤဒု ကစီၤပၤတဲထီၣ်လံနီၤ, ကစီၤပၤတဲအီၤ ဒီးသးဝ့ၢ်ဒု တၢ်သိၣ်တၢ်သီအိၣ်သုတသ့ၣ်ညါညါနီၤ, ဒီးအတၢ်ဝဲသ့ၣ်အီၤဒုကဲပှၤတမှံၤလီၤဒီး ကျၢၤဘၣ် တဘျီဒုဒီး ပှၤဒီတကိးခံဂၤန့ၣ်တခီဒု အဝဲတဲဝဲန့ၣ်နီၤ, တဲဒၣ်အၢ ပသ့ၣ်ညါဘၣ်ကစီၤပၤ, တဘျီဒီးဖဲလီၤဒုဒီး အဝဲတဲဝဲဒၣ်န့ၣ် တဲဒၣ်သုခံဂၤအံၤဒုတဲ သုခးပတာ်သးတၢ်သိၣ်တၢ်သီတဲဝဲ, သးတၢ်သိၣ်တၢ်သီန့ၣ်ဒုဒီး အီၣ်ကွံာ်တၢ်တန့ၢ်ဘၣ်တဲဝဲ, အီၣ်ဒၣ်န့ၣ်ဒုကဘၣ်ဟ့ၣ်ဒုးက့နီၤ, မ့ၢ်တဟ့ၣ်ဒုးက့ဘၣ်န့ၣ်ဒုဒီး သးဝဲဒု သးတၢ်ကလုၢ်လီၤဝဲဒၣ်လၢဘၣ်မၤသံကိးဂၤဒဲးလီၤနၤ, ပှၢ်ဖဲလီၤဒုဒီး ဒီတကိးခံဂၤန့ၣ်ဒု ပျံၤတၢ်လၢာ်ကၠီနၤ, ပှၢ်ပျံၤတၢ်ဒီးပျံၤတၢ် သနာ်က့ဒုစ့တအိၣ်ဘၣ်နီၤ, ဒီးဖဲလီၤဒုဒီး အဝဲမၤတဘၣ်ဘၣ်နၤ, စီၤပၤမ့ၢ်မၤသံဒု ဘၣ်သံလီၤဝဲဒု, ပှၢ်ဖဲလီၤဒုဒီး ခံဂၤန့ၣ်ဒု ကွၢ်လီၤဝဲသးန့ၣ်နီၤ, တဘျီကွၢ်သးလီၤဒုဒီး အဝဲတဲဝဲဒၣ်အကၠီန့ၣ်, တဲဒၣ်ကၠီဧၢတဲဝဲ မ့ၢ်ကဘၣ်မၤဒ်လဲၣ်တဲဝဲ, အံၤဒု စီၤပၤမ့ၢ်မၤသံဒု ပကဘၣ်သံလီၤတဲဝဲ, ဒီးဖဲလီၤဒုဒီး မ့မ့ၢ်လၢအကၠီတခီဒီး အဝဲကွၢ်ဝဲဒၣ်အပုၢ်ဒ့တဂၤန့ၣ်, ပုၢ်ဒ့တဲဝဲ တလိၣ်သးဆံးဘၣ်တဲဝဲ, ဒီးဖဲလီၤဒုဒီး အတၢ်န့ၣ်ဒု စီၤပၤဒု မၢထီၣ်ဝဲဒၣ် ပှၤကလဲၤမၤသံအီၤဆၢကတီၢ်န့ၣ်, ဒီးဖဲလီၤဒုဒီး အဝဲဒု လၢပှၤကလဲၤမၤသံလီၤဒုဒီး တၢ်တဲဝဲဒၣ်စီၤပၤပျဲၢ်အိၣ်ဒီးတဂၤယနၤ, စီၤပၤပျဲၢ်တဂၤန့ၣ်တခီဒုဒီး အဝဲဟဲတဲဝဲဒၣ်စီၤပၤန့ၣ်, တဲဒၣ်စီၤပၤဧၢတဲဝဲ, ဒီးနကမၤသံပှၤဖိသၣ်ခံဂၤဒု ဆိကမိၣ်မ့ၢ်ထံတဲဝဲ, ဘၣ်မနုၤအဃိလဲၣ်န့ၣ် ပှၤခံဂၤဒုဒိၣ်တၢ်ဒီး လၢဒုၣ်လၢဒ့ကကနးနးဖးဒိၣ်ဖးထီလီၤ, အဃိန့ၣ်ဒုဒီး တချုးလၢနမၤသံအီၤတဘၣ်န့ၣ်ဒုဒီး ဒီးနဖိမုၣ်လၢဒီးတကးဖီၣ်အံၤဃာ်နတၢ်အိၣ်ဝဲဒၣ် 6 နံၣ် 7 နံၣ်တဂၤန့ၣ်ဒုဒီး ပမ့ၢ်မၢလဲၤမၤစၢၤဒု တကိညၣ်ယၤနီၤ, သနာ်က့န့ၣ်ဒုဒီး နပျၢ်လီၤနခ့နပှၤလၢလဲၤမၤစၢၤဒၣ်နဖိမုၣ်လၢ ကစီၤပၤ ဒီးတကးအိၣ်တဂၤန့ၣ်ဒုဒီး နခ့နပှၤလဲၤဒူၣ်ဒီးဒူၣ်လံ, သနာ်က့တဟဲက့ၤလီၤဘၣ်နီၤ, သနာ်က့ဒီးနကပျၢ်လီၤတၢ်ခံဂၤအံၤမးနီၤ, နပျၢ်လီၤတၢ်ခံဂၤအံၤဘျီဒုဒီး သနာ်က့န့ၣ်ဒုဒီး အဝဲလဲၤမၤစၢၤဝဲမ့ၢ်န့ၢ်တခီဒုဒီး လၢအဝဲလိၣ်ဘၣ်တၢ်ဘူးတၢ်လဲတကးဒံးဘၣ်န့ၣ်ဒုဒီး မ့ၢ်သ့ဒီး မ့ၢ်ကြၢးမ့ၢ်ဘၣ်ဝဲဒၣ်လီၤနဖိမုၣ်ဒီး နဖျီနဖိမုၣ်သ့ၣ်အီၤဒီးသ့လီၤမးနီၤ, သနာ်က့လဲၤမၤစၢၤဝဲမ့ၢ်တန့ၢ်ဘၣ် ဒီးအဝဲမ့ၢ်ဟဲက့ၤစံၣ်ဖျိးကဒါဒီး နမ့ၢ်ဘၣ်မၤသံဒီးနမၤသံယၤနီၤ, ပှၢ်ဖဲလီၤဒုဒီး အပျဲၢ်တဂၤန့ၣ်လဲၤတဲအီၤဒ်လီၤဒု အဝဲဆိကမိၣ်ဒီးအါ တၢ်ဒုးမ့ၢ်ယမနၤ ဘၣ်မနုၤအဃိလဲၣ်န့ၣ် ယဖိမုၣ်တဂၤဒုဒီး ဒီးတကးဖီၣ်တံၢ်ဂၤအံၤဒၣ်ဒီး န့ၢ်ဝဲဒၣ်ဖးယံာ်ဖးစၢၤလံ, သနာ်က့ဒီးယမၢလီၤဝဲဒၣ် ယခ့ယပှၤယပျဲၢ်ယဘီၣ်သ့ၣ်တဖၣ်ဒီးလဲၤမၤစၢၤဒုဒီး အတၢ်န့ၣ်ဒု တန့ၢ်နီတဂၤဂၤဘၣ်, အဃိန့ၣ်ဒုဒီး ကပျၢ်ဒီးဆမးလၢတၢ်ခံဂၤဒ်နၤ, တဘျီန့ၣ်ဒီး အဝဲတဲဝဲဒၣ်တၢ်ခံဂၤန့ၣ်နီၤ တၢ်ဒီတကိးခံဂၤန့ၣ် တဲဒၣ်မ့ၢ်ယဲန့ၣ်ဒုဂ့ၤလံတဲဝဲ သုခံဂၤဒုတဲ တၢ်တမၤသံသုဘၣ်တဲ, သနာ်က့န့ၣ် သုကဘၣ်လဲၤမၤစၢၤသးဖိမုၣ်တဲ, သးဖိမုၣ်လၢ ဒီးတကးဖီၣ်တံၢ်ဃာ်အီၤတဂၤန့ၣ် အိၣ်ဝဲဒၣ်အနံၣ်ဒီးအနံၣ်လံတဲဝဲ, သနာ်က့န့ၣ်ဒုဒီး သးခ့သးပှၤသးပျဲၢ်သးဘီၣ်ဒီးလဲၤမၤစၢၤတန့ၢ်နီတဂၤဂၤဘၣ်, သနာ်က့ဒီးသုလဲၤမၤစၢၤမ့ၢ်န့ၢ်န့ၣ် လၢတၢ်သုလိၣ်ဘၣ်သးသ့ၣ်တဖၣ်န့ၣ်ဒုဒီး သးကဟ့ၣ်ဒုးသုဒၣ်ဝဲနၤ, ဒီးဖဲလီၤဒုဒီး မ့မ့ၢ်တၢ်နီၢ်တကိးခံဂၤန့ၣ်တခီဒီး အဝဲတဲဝဲန့ၣ်, တဲဝဲဒၣ်စီၤပၤဧၢတဲ, မ့ၢ်ယဲန့ၣ်ဒီး အအိၣ်တၢ်လီၢ်ဖဲလဲၣ်တဲဝဲ, နတဲပျးန့ၢ်ပှၤပှၤတထံၣ်မးတဲ, ဒီးတသ့ဖဲသ့ဒီးဒုဒီး ပကလဲၤမၤစၢၤယၤနီၤ. ဒီးဖဲလီၤဒုဒီး မ့မ့ၢ်စီၤပၤတခီဒုဒီး အဝဲတဲပျးန့ၢ်ဝဲတၢ်လီၢ်တၢ်ကျဲဝံၤလီၤဒုဒီး အဝဲဟ့ၣ်ဒုလီၤဝဲဒၣ် တၢ်ပိာ်ခွါဖိခံဂၤန့ၣ်ဒု လီၤအဒီထူတဘ့ၣ်လီၤနၤ. ဟ့ၣ်ဒုလီၤဝဲဒၣ်လီၤအဒီထူတဘ့ၣ်လီၤဒုဒီး ဖဲလီၤဒုဒီး တၢ်တဲဝဲဒၣ်ဒု မ့မ့ၢ်ဒီးလၢ တၢ်ပိာ်ခွါလၢအပုၢ်တခီဒုဒီး အဝဲတဲဝဲဒၣ်အကၠီတဂၤန့ၣ်နီၤ, တဲဒၣ်ကၠီဧၢတဲဝဲ, အံၤဒု စီၤပၤဟ့ၣ်ဒုလီၤပှၤလီၤဒီထူတဘ့ၣ်ဒီး ပကဘၣ်လဲၤမၤစၢၤန့ၢ်အဖိမုၣ်န့ၣ်သုနီၤ. ဒီးဖဲလီၤဒုဒီး မ့မ့ၢ်လၢတၢ်တဲအပိာ်န့ၣ်ဒု မ့မ့ၢ်လၢအကၠီတဂၤဒု ဘၣ်ဒီးအကျၢၤဘၣ်တၢ်ဖးရၤလံနၤ. တဘျီဒုဒီး အဝဲတဲဒၣ်ပုၢ်ဒ့တဲ, တလိၣ်သူၣ်ကိၢ်သးဂီၤနီတမံၤမံၤဘၣ်တဲ. တဘျီဒုဒီး ဖဲလီၤဒုဒီး တုၤမ့ၢ်လၢမုၢ်နံၤမုၢ်သီကဘၣ်လဲၤမၤစၢၤဝဲဒၣ် စီၤပၤဖိမုၣ်လီၤဒုဒီး ပှၢ်တၢ်တဂီၤန့ၣ်ဒု စီၤပၤဟ့ၣ်ဒုလီၤဝဲဒၣ် ကသ့ၣ်ထူဒုကသ့ၣ်စ့တဒုနၤဧၢ, လၢအဝဲကလဲၤဒုးဝဲအဂီၢ်န့ၣ်. တဘျီဒုဒီး မုၢ်ဝါလီၤဒုဒီး ကသ့ၣ်ထူသ့ၣ်စ့ကၠီလီၤ ဒီထူတဘ့ၣ်လီၤဒုဒီး ဖဲလီၤဒုဒီး အဝဲလဲၤဝဲန့ၣ်. တုၤမ့ၢ်လၢအဝဲလဲၤလဲၤ လဲၤတုၤဝဲဒၣ်လၢတၢ်လူၢ်တလူၢ်နၤ. ပှၢ်လဲၤတုၤတၢ်လူၢ်တလူၢ်လီၤဒုဒီး တၢ်န့ၣ်ဒုလဲၤတုၤတၢ်လူၢ်လီၤဒု ဟးကွၢ်ကၠိဝဲဒၣ်ရီၤရီၤန့ၣ်ခံဂၤန့ၣ်. ကွၢ်ကၠိကွၢ်ကၠိကွၢ်ကၠိလီၤဒုဒီး ဖဲလီၤဒုဒီး အကၠီတခီတဲဝဲအီၤန့ၣ်နီၤ. အကၠီတဲအီၤပုၢ်ဒ့ ဒီးနဟးဃုကွၢ်ကၠိဒၣ်န့ၣ် တထံၣ်တၢ်နီတမံၤမံၤယါနီၤ. တဘျီဒုဒီး ဖဲလီၤဒုဒီး အဝဲတဲဝဲဒၣ်အကၠီန့ၣ်, တဲဒၣ်အကၠီဧၢ တဲဝဲ, တထံၣ်တၢ်နီတမံၤမးလံနီၤ. တဘျီဒုဒီး ဖဲလီၤဒု အဝဲလဲၤထီၣ်ဒီးလၢတၢ်ကိးခိၣ်န့ၣ်နၤ. လဲၤထီၣ်တၢ်ကိးခိၣ်လီၤဒုဒီး အဝဲလဲၤထီၣ်လဲၤထီၣ်လီၤဒု အဝဲကွၢ်ကၠိဝဲဒၣ်အါ တၢ်တဖျၢၣ်န့ၣ်ဒု ဟံၣ်တဖျၢၣ်န့ၣ် ဟံၣ်ကပြုၢ်ကပြီၤဖျါလီၤဃာ်ဒ်သိးထူလီၤနၤ. တဘျီန့ၣ်ဒီး ဖဲလီၤဒုဒီး အဝဲတဲဝဲဒၣ်အကၠီန့ၣ်, တဲဒၣ်ကၠီဧၢ တဲဝဲ, ပှၤဟံၣ်ဖျါန့ၣ်တဖျၢၣ်ဒု ဟံၣ်တဖျၢၣ်န့ၣ် ကပြုၢ်ကပြီၤရၤမး တဲဝဲ. ဖဲလီၤဒု အကၠီန့ၣ်တဲအီၤယလံနၤ. အကၠီတဲအီၤ မ့ၢ်ယဲန့ၣ်ဒုဒီး ပကလဲၤကွၢ်ကွၢ်ယါနီၤ. တဘျီန့ၣ်ဒီး ဖဲလီၤဒုဒီး အဝဲလဲၤဝဲန့ၣ်, လဲၤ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  တဘျီခံဂၤပုၢ်ဝဲၢ်န့ၣ် လၢလဲၤတုၤဖဲဟံၣ်တဖျၢၣ်န့ၣ်ဘျီဒုဒီး တချုးတုၤဟံၣ်တဖျၢၣ်န့ၣ် ဝၢ်ဒံးဘၣ်တၢ်တဲအပိၢ်န့ၣ် ကတၢ်မၤတုၤလီၤမနီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒု ပှၤ ဟဲထီၣ်ဝဲဒၣ်လၢတၢ်နါမုၣ်တဂၤနၤဧၢ, ဟဲထီၣ်တၢ်နါမုၣ်တဂၤလီၤဒုဒီး ဖဲလီၤဒုဒီး အဝဲကွၢ်လီၤဝဲဒၣ် တၢ်ဒီတကိးခံဂၤန့ၣ်, တဲဒၣ်အါ တဲဝဲဒၣ်, တၢ်တနံၤညါတၢ်နၢၤလၢခ့သီပှၤသီတဲဝဲ, လီၢ်ခၢၣ်သးထံၣ်လၢ တၢ်ဖိခံဒုမုၢ်တဲဝဲ, အဃိန့ၣ်ဒီး တၢ်ဖိခံဒုဒီး ဘၣ်ဝဲဒၣ်ယဆၣ်အီၣ်သုတဲဝဲ. အိၣ် ဖဲလီၤဒုဒီး တၢ်နါမုၣ်န့ၣ်ဒု တၢ်ဝဲသ့ၣ်ညါဝဲဒၣ်လၢပှၤကဟဲမၤစၢၤဝဲဒၣ်စီၤပၤဖိမုၣ်ဧဲ, တဘျီဒုဒီး ဖဲလီၤဒုဒီး အဝဲတဲဝဲဒၣ်န့ၣ်, အါ တဲဝဲဒၣ်, တၢ်ဖိခံဒုဒုတဲဝဲ, ဒီးသးအီၣ်ဘျဲဝဲလဲၣ်တဲဝဲ. ဘၣ်မနုၤအဃိစီၤပၤတဂၤန့ၣ်ဒု တပျၢ်လီၤဝဲအါအါဂီၢ်ဂီၢ်လဲၣ်တဲဝဲ. စီၤပၤပျၢ်လီၤဝဲဒၣ်လၢညါတကျးန့ၣ်ဒုတဲဝဲ, အသးအီၣ်ဃံထီၣ်ပူမးတဲ, ပျၢ်လီၤဝဲခံဂၤဒု သးအီၣ်ဘျဲဝဲလဲၣ်တဲ, ပှၢ်ဖဲလီၤဒုဒီး အဝဲဒု တဲဝဲဒၣ်လၢတၢ်ခံဂၤန့ၣ် မဲာ်ညါန့ၣ်သုနီၤ. ဒီးဖဲလီၤဒုဒီး တၢ်ဒီတကိးခံဂၤန့ၣ်တခီဒု ကနၣ်ဝဲဒၣ်ဃံလီၤနၤ. ဒီးဖဲလီၤဒုဒီး တၢ်တဲတၢ်ပိၢ်န့ၣ်ဒု မ့မ့ၢ်တၢ်နါမုၣ်တဂၤန့ၣ်တခီဒု တၢ်အမဲာ်သၣ်ချံဖျၢၣ်ဖျၢၣ် နဲသိးလီၢ်ခီ, အပျ့ၤတဘိန့ၣ်ဒု စဲးလီၤဝဲဒၣ်န့ၣ် အိၣ်ဝဲဒၣ်တဖုဖုဘၣ်, ဒီးအဝဲဟးပာ်တရံးတၢ်န့ၣ်သုနီၤ. တဘျီန့ၣ်ဒီး ဖဲလီၤဒု မ့မ့ၢ်လၢတၢ်ဒီတကိးခံဂၤန့ၣ်အီၤဒုဒီး အဝဲတဲလီၤဝဲသးန့ၣ် တၢ်ကိးသးလၢကၠီလၢပျုၤလီၤ တၢ်ခံဂၤန့ၣ်အီၤဒု ပာ်သးဒ်ဒီပုၢ်ဝဲၢ်ဒီး, တဘျီန့ၣ်ဒီး အဝဲတဲဒၣ်ကၠီဧၢတဲဝဲ, ဒီးပကဘၣ်မၤဒ်လဲၣ်နီၤ. ဒီးဖဲလီၤဒုဒီး ကၠီတခီဒု အဝဲတၢ်တဲအီၤန့ၣ်, ပုၢ်ဧၢ, တလိၣ်သူၣ်ကိၢ်သးဂီၤဘၣ်တဲဝဲ, ဘၣ်မနုၤအဃိလဲၣ် ကၠီကမၤပျးန့ၢ်နၤတဲဝဲ. ဒီးဖဲလီၤဒုဒီး မ့မ့ၢ်တၢ်နါမုၣ်တခီဒီး အဝဲကွၢ်ဝဲဒၣ်တၢ်ခံဂၤန့ၣ်, အါ တဲဝဲဒၣ် တၢ်လီၢ်ဝဲဒီး ပှၤဟဲတတုၤကြီကြီတဲ, သုခံဂၤသုဟဲတုၤဒုတဲဝဲ, အဝဲဒု သးကဘၣ်အီၣ်သုလီၤနီၤ. တဘျီဒုဒီး ဖဲလီၤဒုဒီး အဝဲ စဲးလီၤဝဲဒၣ်အပျ့ၤန့ၣ် တၢ်နါမုၣ်န့ၣ်, စဲးလီၤဝဲဒၣ်အပျ့ၤလီၤဒု လၢအပျ့ၤန့ၣ် လူၤပာ်ဝဲဒၣ်လၢအပုၢ်တဂၤန့ၣ်သုနီၤ. လူၤပာ်လီၤဒုဒီး ဖဲလီၤဒုဒီး အဒၣ်န့ၣ်ဒု အပုၢ်န့ၣ်ဒု ကကျီဒီး ကျီဝဲဒၣ် ဒီထူတဘ့ၣ်န့ၣ် ကျီဝဲတချုးနီၤ. အဒီထူတဘ့ၣ်န့ၣ် အတၢ်လီၤတဲာ်နၤ, တုၤမ့ၢ်အတၢ်လီၤတဲာ်လီၤဒုး ဖဲလီၤဒုးဒီး မ့မ့ၢ်လၢအကၠီတခီဒုးဒီး အဝဲဟံးထီၣ်ဝဲဒၣ်ဒီထူန့ၣ်, လၢဟံးထီၣ်ဝဲဒၣ်ဒီထူလီၤဒုးဒီး ဖဲလီၤဒုးဒီး တၢ်ပှၤကလဲၤ တၢ်နါမုၣ်န့ၣ်သုနီၤ အဝဲကလဲၤအီၣ်ဝဲဒၣ်လၢအပုၢ်တဂၤန့ၣ်, လူၤအီၣ်ဝဲဒၣ်လၢအပုၢ်တဂၤန့ၣ်သု, လူၤအီၣ်ဝဲဒီး လၢလူၤအီၣ်ဝဲဆၢကတီၢ်လီၤဒုးဒီး မ့မ့ၢ်လၢအကၠီတခီဒုး ဟံးထီၣ်ဒီထူလီၤ အဝဲလဲၤကျီဝဲဒၣ်တၢ်နါမုၣ်န့ၣ်, လဲၤကျီလီၤဒုးဒီး တၢ်သံဝဲန့ၣ်နီၤ. တုၤမ့ၢ်လၢအတၢ်သံလီၤဒုး ပှၢ်ဖဲလီၤဒုးဒီး မ့မ့ၢ်လၢတၢ်တဲဒၣ်ဝဲ တၢ်တဲဝဲဒၣ်ဒုး မ့မ့ၢ်လၢအပုၢ်တခီဒုးဒီး သူၣ်ခုသးခုဝဲန့ၣ်, သူၣ်ခုသးခုတဘျီဒုး ဖဲလီၤဒုးဒီး ခံဂၤန့ၣ်ဒုး လဲၤထီၣ်ဝဲဒၣ်လၢတၢ်လူၢ်ဖၢခိၣ်န့ၣ်, လဲၤထီၣ်ဝဲဒၣ်လၢဟံၣ်ဖးဒိၣ်တဖျၢၣ်န့ၣ်သုနီၤ. လဲၤထီၣ်ဝဲဒၣ်လၢဟံၣ်ဖးဒိၣ်တဖျၢၣ်န့ၣ်လီၤဒုးဒီး ဘျီဒုးလဲၤထီၣ်လီၤဒုး အဝဲထံၣ်ဝဲဒၣ်လၢတၢ်ပိာ်မုၣ်ဖိတဂၤဟဲလီၤနၤ. ထံၣ်ဝဲဒၣ်တၢ်ပိာ်မုၣ်ဖိတဂၤန့ၣ် ဟဲလီၤလီၤဒုးဒီး ဖဲလီၤဒုးဒီး အဝဲကွၢ်ဝဲဃဲလီၤနၤ. ကွၢ်ဝဲလီၤဒုးဒီး ဖဲလီၤဒုးဒီး အဝဲတဲဝဲဒၣ်န့ၣ် တဲဒၣ်အါ တဲဝဲဒၣ် ဒီးမတဂၤမုၣ်ဂၤလဲၣ် တဲဝဲ. လီၤဒုးဒီး ဖဲလီၤဒုးဒီး မ့မ့ၢ်လၢအကၠီတခီဒီး အဝဲတဲဝဲဒၣ်န့ၣ် အါ တဲဒၣ် တၢ်ပိာ်မုၣ်တဂၤဒီး ဘၣ်သ့ၣ်သ့ၣ်ဒီး ကမ့ၢ်စီၤပၤဖိမုၣ်လီၤနၤ. ဒီးမ့မ့ၢ်လၢအပုၢ်တခီဒီး အဝဲတဲဝဲဒၣ်ယလီၤနၤ. အတဲဒၣ်တၢ်အံၤဒီး စီၤပၤဖိမုၣ်ဘၣ်ကမ့ၢ်ယၤတဲ, မ့ၢ်တၢ်နါမုၣ်ဖိမုၣ်ဟီနၤ, ဒိၣ်တၢ်ဒီးဂ့ၤသံဝါသံမးဒီးဘၢဘၢဒီး, ဒီးဖဲလီၤဒုးဒီး မ့မ့ၢ်လၢအကၠီတခီဒီး အဝဲတဲဝဲန့ၣ်နီၤ, အတဲဒၣ် တမ့ၢ်ညီညီဘၣ်တဲဝဲ, ဘၣ်သ့ၣ်သ့ၣ်ဒီး ကမ့ၢ်စီၤပၤဖိမုၣ်လီၤတဲဝဲ. တဘျီစီၤပၤဖိမုၣ်အီၤဒီး လၢအဝဲထံၣ်ဝဲဒၣ်ပှၤဟဲထီၣ်ပၠးန့ၣ်, ပှၤအဝဲကိးဝဲဒၣ်ဝ့ၢ်ခွါတဲဝဲ, သုကလဲၤဖဲလဲၣ်နၤ. တဘျီဒုးဒီး ဖဲလီၤဒုးဒီး မ့မ့ၢ်တၢ်ခံဂၤန့ၣ်ခီဒီး အတၢ်တဲအီၤ, ဒီးပဟဲမၤစၢၤစီၤပၤဖိမုၣ်တဂၤ, ဒီးစီၤပၤဖိမုၣ်န့ၣ် မ့ၢ်အိၣ်ဖဲလဲၣ်နီၤ. တဘျီန့ၣ်ဒီး အဝဲတဲဝဲလီၤ အါ တဲဝဲဒၣ်, ခွါသ့ၣ်ဧၢ တဲဝဲ, တၢ်ဝဲဒၣ်အံၤဒုး စီၤပၤဖိမုၣ်လီၤတဲဝဲ, ဒီးသုဟဲလၢကျဲန့ၣ်ဒုးတဲဝဲ, တဲဝဲ တၢ်နါမုၣ်ပှၢ်ဒုးန့ၣ် ကအိၣ်သုမးတဲဝဲ. ဘျီဒီးဖဲလီၤဒုးဒီး အဝဲတဲဝဲဒၣ် စီၤပၤဖိမုၣ်ယလီၤနၤ တၢ်ခံဂၤန့ၣ်, အါ တဲဒၣ်, ခွါမုၣ်ဧၢ တဲ, နတလိၣ်သူၣ်ကိၢ်သး သူၣ်ပျံၤသးပျံၤဒီး တၢ်နါမုၣ်ပှၢ်တဒုန့ၣ်တဂ့ၤတဲဝဲ, နမ့ၢ်ဘၣ်သးထံၣ်ဒီး ပကဒုးထံၣ်နၤယါနီၤ. တဘျီဒုးဒီး အဝဲကွဲထီၣ်စီၤပၤဖိမုၣ်လီၤဒုး အဝဲလဲၤလီၤဝဲဒၣ်လၢကျဲတကုာ်နၤ, လဲၤဝဲဒၣ်ကျဲတကုာ်လီၤဒုးဒီး ဖဲလီၤဒုးဒီး မ့မ့ၢ်စီၤပၤဖိမုၣ်သနာ်က့ဒီး အဝဲထံၣ်ဝဲတၢ်နါမုၣ်သံလီၤဒုးဒီး အဝဲသူၣ်ခုသးခုယလီၤနၤ. ပှၢ်ဖဲလီၤဒုးဒီး အဝဲအိၣ်တရံးဖိလီၤဒုးဒီး အဝဲတဲဒၣ် တၢ်ခံဂၤန့ၣ်လံနၤ, တၢ်ဒီသကိးခံဂၤန့ၣ်, အတဲဒၣ်ခွါဧၢတဲဝဲ, တၢ်နါမုၣ်ဒုးသံသနာ်က့န့ၣ်ဒုး အဝၤဒိးတကးန့ၣ်ဒုးအိၣ်ဒံးတဲဝဲ, အဝၤဒိးတကးတဂၤန့ၣ်ဒုး တၢ်မုာ်မးတဲ, သနာ်က့န့ၣ်ဒုးဒီး အဝၤဒိးတကးန့ၣ်ဒုးဒီး တၢ်လဲၤဃုအီၣ်ဒၣ်ဒုး န့ၢ်တဘျုးလါလံ, သနာ်က့တၢ်တနံၤညါဒုး အဝဲကဟဲက့ၤနၤ, ဒီးမ့ၢ်ဟဲက့ၤဒုး အဝဲကအီၣ်ဘၣ်ဖုးသုခွါဧၢတဲဝဲ. တဘျီန့ၣ်ဒီးဖဲလီၤဒုး မ့မ့ၢ်တၢ်ဒီသကိးခံဂၤန့ၣ်တခီဒီး အဝဲတဲဝဲန့ၣ်နီၤ, အါတဲ တလိၣ်သူၣ်ကိၢ်သးဂီၤဘၣ်တဲဝဲ, ခွါမုၣ်တဲ, ပမၤဘၣ်လဲၣ်တဲဝဲ. တဘျီဒီးအိၣ်တရံးဖိဒီး အတၢ်ဒိးတကးဒုးန့ၣ် ဟဲက့ၤလံနၤဧၢ, ဒိးတကးဟဲက့ၤလီၤဒုးဒီး ဒိးတကးန့ၣ်ဟဲက့ၤလၢကျဲန့ၣ်နီၤ, ထံၣ်ဝဲဒၣ်လၢအမါတၢ်နါမုၣ်န့ၣ်သံလံနၤ, ထံၣ်ဝဲဒၣ်အမါတၢ်နါမုၣ်သံလီၤဒုးဒီး အဝဲသးပှၢ်တၢ်, အဝဲတဲမတၤတဂၤမ့ၢ်သံလၢအတၢ်မၤသံသးမါတဂၤလဲၣ်, ပှၤလၢမၤသံသးမါတဂၤဒုး သးက့ၤမၤသံက့ၤအီၤယလီၤနၤ. ပှၢ်ဖဲလီၤဒုးဒီး ဟဲက့ၤသီယါဝဲဒၣ်ဖဲအမါအကၠိၣ်ကပၤန့ၣ် လဲၤကွဲလီၤတၢ်တဲအပိၢ်န့ၣ်ဒုး, ဒီးဖဲလီၤဒုးဒီး အဝဲဒုးပှံၢ်ထီၣ်ဝဲဒၣ်န့ၣ်သုနီၤ, ပှံၢ်ထီၣ်ဝဲဒၣ်လီၤဒုးဒီး အဝဲကိးပသူမးအိၣ်အိၣ်န့ၣ်, အဝဲကမၤသံဝဲပှၤလၢအမၤသံအမါန့ၣ်သုနီၤ. ဒီးဖဲလီၤဒုးဒီး ဒိးတကးန့ၣ် သးပှံၢ်ထီၣ်ဒၣ်န့ၣ်, လီၤဒိးတကးန့ၣ် ဟဲက့ၤထီၣ်ဝဲဒၣ်န့ၣ်, ဒိးတကးဟဲက့ၤထီၣ်ဝဲဒၣ်လၢစီၤပၤဖိမုၣ်အအိၣ်န့ၣ်သုနီၤ. ဟဲက့ၤထီၣ်ကွၢ်ဝဲမ့ၢ် စီၤပၤဖိမုၣ် ပှၤဟံးက့ၤန့ၣ်လံဧါတန့ၢ်ဒံးဧါနီၤ. တဘျီဒုးဒီး ဖဲလီၤဒုးဒီး အဝဲဟဲက့ၤထီၣ်ကွၢ် ဟဲက့ၤထီၣ်ကိးပသူ ဟဲက့ၤထီၣ်သူၣ်ဂ့ၤတဂၤလီၤနၤ. တဘျီဒုးဒီး ဖဲလီၤဒုးဒီး တၢ်တဲတၢ်ပိၢ်န့ၣ်ဒုး မ့မ့ၢ်လၢ တၢ်ဒီသကိး မ့မ့ၢ်လၢအကၠီတခီဒုးဒီး အဝဲထံၣ်ဝဲဒၣ်လၢ ဒိးတကးန့ၣ် သူၣ်ဂ့ၤဖးခူတဘျီဒုးဒီး ဖဲလီၤဒုးဒီး အဝဲတဲဝဲဒၣ်န့ၣ်, တဲဒၣ်ဒိးတကးတဲဝဲ, နမုာ်ဧါတဲဝဲ. ပှၢ်ဖဲလီၤဒုးဒီး ပှၢ် မ့မ့ၢ်ဒိးတကးဒုး ကွၢ်သးပှံၢ်ဒီးတကဲအီၤဒုးဒီး ဒိးတကးတဲအီၤ အီ ပှၤလၢမၤသံယမါန့ၣ် သံလီၤမုၢ်နီၤ. တဘျီဒုးဒီး သးကမၤသံယသုလီၤနၤ. ပှၢ် ဒိးတကးတၢ်ဖးဒိၣ်ဖးထီနၤ, ထွဲထီၣ်ခီၣ်ထံၣ်ထံၣ်သီၣ်မးဒိၣ်ဒၣ်ဒၣ်ဒၣ်, သ့ၣ်ညါတၢ်လီၤနီၤ ဒိးတကးဒုး. ပှၢ်ဖဲလီၤဒုးဒီး တုၤမ့ၢ်လၢအဝဲကလူးမၤသံဝဲဒၣ် တၢ်ဒီတကိးခံဂၤန့ၣ် ဆၢကတီၢ်န့ၣ်ဒုဒီး ဖဲလီၤဒုဒီး လၢအဝဲလူၤမၤသံလီၤဒုဒီး အတၢ်န့ၣ်ဒု ပှံၤလီၤတၢ်တကဲအီၤဒီး ပှၢ်ဖဲလီၤဒုဒီး မ့မ့ၢ်လၢအပုၢ်တခီဒီး အဝဲဒုထံၣ်ဝဲဒီးတကးလီၤဒုဒီး အဝဲပျံၤတၢ်ယဲနီၤ. ပျံၤတၢ်သနာ်က့န့ၣ်ဒုဒီး အဝဲမၤဝဲတဘၣ်ယဲဘၣ်နၤ တၢ်တဲအပိၢ်န့ၣ်ဒုဒီး ဖဲလီၤဒုဒီး အတၢ်န့ၣ်ဒု အိၣ်တရ့ဖိလီၤဒုဒီး မ့မ့ၢ်လၢအကၠီတခီဒုဒီး အဝဲတဲဒၣ်အပုၢ်န့ၣ် တဲအပုၢ်ဒ့တဲဝဲ လဲၤအိၣ်နၤလၢအလီၢ်ခံန့ၣ်တဲဝဲ. ဒီးဖဲလီၤဒုဒီး မ့ၢ်အပုၢ်ဒ့တခီဒုဒီး အဝဲလဲၤအိၣ်ဝဲဒၣ်လၢအလီၢ်ခံန့ၣ် လဲၤအိၣ်လီၢ်ခံလီၤဒုဒီး ဖဲလီၤဒုဒီး လၢအဝဲကဟဲပှီၤဝဲဒၣ်ပှၤကၠီလီၤဒုဒီး ပှၤပုၢ်န့ၣ် ကျီလီၤဝဲဒၣ်န့ၣ် ပှၢ်ဖဲလီၤဒုဒီး တုၤမ့ၢ်လၢပှၤအပုၢ်ကျီလီၤဒုဒီး အကၠီဒုဒီး ပလဲၤသးချုးလီၤနၤ. ဒီးဖဲလီၤဒုဒီး အတၢ်န့ၣ်ဒု တငီၢ်လီၤဝဲသးန့ၣ်နီၤ တငီၢ်လီၤသးလီၤဒု ဖဲလီၤဒုဒီး မ့မ့ၢ်လၢအကၠီတဂၤန့ၣ်အီၤဒု တၢ်အကၠီန့ၣ်ပှၤဖျဲးဖိယံလီၤဘၣ်ဒီး တဘျီဒုဒီး ဖဲလီၤဒုဒီး လၢ ကလဲၤဒီးတကးဒုန့ၣ် ကမၤဝဲဒၣ်ပှၤပုၢ်ဆၢကတီၢ်လီၤဒုဒီး မ့မ့ၢ်အကၠီတခီဒုဒီး အဝဲဟံးထီၣ်ဝဲဒၣ်ဒီထူတဘ့ၣ်လီၤဒုဒီး အဝဲကျီဝဲဒီးတကးခိၣ်သၣ်ဃံ တိၤဖျါန့ၣ်နၤ. တိၤလီၤဒု ဖဲလီၤဒုဒီး အဝဲဟဲက့ၤထီၣ်ဝဲဒၣ်လၢ စီၤပၤဖိမုၣ်အိၣ်န့ၣ် ဟဲက့ၤထီၣ်ဝဲဒၣ်စီၤပၤဖိမုၣ်အိၣ်လီၤဒုဒီး ဖဲလီၤဒုဒီး အဝဲတဲဒၣ်စီၤပၤဖိမုၣ်န့ၣ်နီၤ တဲဒၣ်ခွါမုၣ်ဧၢတဲဝဲ အံၤဒုတဘျီဒု ဒီးတကးဒီးသံလံ အဃိန့ၣ်ဒု ပကက့ၤလီၤနီၤ. တဘျီဒုဒီး ဖဲလီၤဒုဒီး အဝဲကၠီဝဲဒၣ်ဒီးတကးခိၣ်သၣ်ဃံန့ၣ် ကၠီဝဲဒီးတကးခိၣ်သၣ်ဃံလီၤဒုဒီး သၢဂၤန့ၣ်ဒု ပိာ်သးခံလီၤဟဲက့ၤဝဲန့ၣ် ပှၢ်ဟဲက့ၤ ဟဲက့ၤ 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 ဟဲက့ၤလီၤဒုဒီး တၢ်န့ၣ်ဒု တၢ်တဲဒၣ်ပိၢ်န့ၣ်ဒု တချုးတုၤလၢ စီၤပၤဝ့ၢ်ဒံးဘၣ်န့ၣ်ဒု အိၣ်ဝဲဒၣ်သဝီတဖျၢၣ်ယံလီၤနၤ. ဒီးဖဲလီၤဒုဒီး အဝဲဟဲက့ၤတုၤဆိဖဲသဝီတဖျၢၣ်န့ၣ်သုနီၤ ဟဲက့ၤတုၤဆိဝဲဖဲသဝီတဖျၢၣ်လီၤဒုဒီး ဝၤတဘျီဒုဒီး ပှၤသဝီဖိဒ်သိးသဝီသးပှၢ်န့ၣ် ထံၣ်ထီၣ်ဝဲဒၣ်စီၤပၤဖိမုၣ်ဟဲက့ၤတဘျီဒုဒီး သူၣ်ခုသးခုန့ၣ်နီၤ. တဘျီဒုဒီး ဖဲလီၤဒု အဝဲဒုလဲၤစံၣ်တဲကရီဝဲဒၣ်စီၤပၤန့ၣ် တဲဒၣ်စီၤပၤ စီၤပၤတဲဝဲ လၢလၢန့ၣ်တဲ ပှၤလဲၤအိၣ်ကၠိနဖိမုၣ် ပှၤလဲၤမၤစၢၤနဖိမုၣ်တဲ န့ၣ်လံတဲဝဲ နဖိမုၣ်ဒုဟဲက့ၤလံနၤ. တဘျီဒုဒီး ဖဲလီၤဒုဒီး မ့မ့ၢ်စီၤပၤအီၤဒုတဲအါတဲ မ့ၢ်သုလံၣ်အီၤသးဝဲ မ့ၢ်သုကးကီအီၤသးဝဲ တဲသးပျၢ်သးခ့သးပှၤဒီးအဂၤဒီးအဂၤတဲဝဲ တန့ၢ်နီတဂၤဂၤဒီး တဲလၢတၢ်ခံဂၤမးတဲဝဲ လဲၤမၤဒီးတကးန့ၣ်ဒုတဲ သးတနာ်အီၤဘၣ်နီၤ. ဒီးဖဲလီၤဒုဒီး မ့မ့ၢ်သဝီသးပှၢ်တခီဒီး အတၢ်တဲဝဲအီၤန့ၣ် အါ စီၤပၤဧၢ, ပတလံၣ်အီၣ်နၤဘၣ် ခါခါဒုဒီး အဝဲသ့ၣ်ဟဲက့ၤလံနီၤ, ဟဲက့ၤဝဲဒၣ်သၢဂၤန့ၣ်နီၤ. ဒီးတကးဒံးဘၣ်န့ၣ်ဒု ဟဲက့ၤကၠီဃုာ်ဝဲဒၣ်နီၢ်ဆိလီၤ ဒီးတကးခိၣ်သၣ်ဃံတဖျၢၣ်လၢညါနီၤ. ပှၢ်ဖဲလီၤဒုဒီး မ့မ့ၢ်ကစီၤပၤလၢသူၣ်ခုသးခုဝဲန့ၣ်နီၤ. တုၤမ့ၢ်လၢကစီၤပၤသူၣ်ခုသးခုလီၤဒု ကစီၤပၤန့ၣ်တဲထီၣ်ဝဲဒၣ် အခ့အပှၤအပျဲၢ်အဘီၣ်န့ၣ် တဲဒၣ်ခ့ပှၤပျဲၢ်ဘီၣ်ဖိသ့ၣ်တဲဝဲ ဒီးတဘျီညါအံၤဒုတဲ ကတဲာ်ကတီၤပာ်န့ၣ် ပှၤတၢ်အီၣ်တၢ်အီသ့ၣ်တဖၣ်န့ၣ်တဲဝဲ ဒိလီၤထီဒိလီၤဆီတဲဝဲ ဘၣ်မနုၤအဃိလဲၣ် သးဖိမုၣ်ဟဲက့ၤလံတဲဝဲ. ပှၢ်ဖဲလီၤဒု ပှၤခိးလီၤပာ်န့ၢ်ဝဲဒၣ်သၢဂၤန့ၣ်ခိၣ်န့ၣ်သုနီၤ, ခိးလီၤပာ်ဝဲအဖိမုၣ်ခိၣ်သ့ၣ်မနုၤန့ၣ်. တဘျီဒုဒီး အဖိမုၣ်သနာ်က့ဟဲက့ၤ ဟဲက့ၤတုၤဝဲဒၣ်လၢအဝ့ၢ်တဘျီဒု ပှၢ်ဖဲလီၤဒုဒီး အပၢ်ထံၣ်လီၤဒု အပၢ်န့ၣ်သူၣ်ခုသးခုလီၤနီၤ. ဘၣ်မနုၤအဃိလဲၣ် တၢ်အဖိမုၣ်ဒီးလဲၤလီၤမၢ်မၤဃုန့ၢ်နွံနံၣ်ဒုဒီး ထံၣ်ဘၣ်က့ၤဝဲခါခါလီၤဒုဒီး အဝဲသူၣ်ခုသးခုတလိၣ်တဲယဲဘၣ်နၤဧၢ. တဘျီဒု တုၤမ့ၢ်လၢ သၢဂၤန့ၣ်ဟဲက့ၤတုၤလီၤဒု ဘုၣ်အီၣ်ဘုၣ်အီဝဲဒၣ်ကကနၤနၤနီၤ. လီၤဘုၣ်အီၣ်ဘုၣ်အီဝံၤလီၤဒု မၤတနံၤလီၤဒု ပှၢ် စီၤပၤဒုတဲလီၤဝဲဒၣ်လံနၤတဘျီဒု. ဘၣ်မနုၤအဃိလဲၣ်န့ၣ် ခါခါဒု စီၤပၤဒုဒီး အဝဲသ့ၣ်ညါဝဲဒၣ်ပှၤခံဂၤန့ၣ်ဒု မ့ၢ်ပှၤလၢအဖျဲးအဃိန့ၣ်ယဲသုနီၤ. မ့ၢ်ပှၤလၢအဖျဲးအဃိန့ၣ်ဒုဒီး ခါခါဒုဒီး အဝဲဒုလိၣ်ဘၣ်ဝဲဒၣ်လၢအမၤယဲန့ၣ်သုနီၤ. တဘျီဒုဒီး ဖဲလီၤဒု အဝဲတဲဝဲဒၣ်တၢ်ဒီတကိးခံဂၤန့ၣ် တဲဒၣ်အံၤဒုတဲ ဖိဒိၣ်သ့ၣ်ဧၢတဲဝဲ, သးကတဲသုတဲဝဲ, မ့ၢ်သုလိၣ်ဘၣ်သးဖိမုၣ်ဧါ သုလိၣ်ဘၣ်တၢ်ထူးတၢ်တီၤဧါနီၤ. သနာ်က့န့ၣ်တခီဒုဒီး မ့မ့ၢ်လၢစီၤပၤဖိမုၣ်တခီတၢ်တဲအပိၢ်န့ၣ်ဒုဒီး အဝဲဒုစဲးဝဲဒၣ် ဒ်သိးပှၤဒီတကိးခံဂၤန့ၣ်လီၤနီၤ. သနာ်က့ဒုကွၢ်ဒုကွၢ်ဂ့ၤဒိၣ်လၢအပုၢ်တဂၤနၤဧၢ, မ့မ့ၢ်လၢအကၠီတဂၤဒုကွၢ်ဒုကွၢ်ဂ့ၤယဲနၤ. သနာ်က့န့ၣ်ဟီဒုဒီး ဆိကမိၣ်ဝဲဒၣ်အါ တၢ်ဒုဒီး မ့ၢ်မၤလၢအကၠီတဂၤဒီး အိၣ်တ့ၢ်လၢအပုၢ်တဂၤဒီး, မ့ၢ်မၤလၢအပုၢ်တဂၤဒီး အိၣ်တ့ၢ်လၢအကၠီတဂၤဒီးယါနီၤ. သနာ်က့ဒု အဲၣ်ဘၣ်ဒု အဲၣ်ဘၣ်ဝဲလၢအပုၢ်တဂၤနၤ တၢ်တဲအပိၢ်န့ၣ်ဒု, မ့မ့ၢ်လၢအပုၢ်တဂၤဟီဒု တၢ်ဒိၣ်တၢ်ဂ့ၤယဲဒီး ပှၢ်ဖဲလီၤဒုဒီး စီၤပၤဒုသံကွၢ်ဒၣ်ဖိမုၣ်လံနၤဧၢ, တဲဒၣ်ဖိမုၣ်ဧၢတဲဝဲ, အံၤဒုပၢ်ကသံကွၢ်နၤတဲဝဲ, ဒီးမ့ၢ်ပှၤဒီတကိးခံဂၤဒု နစဲးဖဲလဲၣ်ဂၤလဲၣ်နီၤ. သနာ်က့ဒီး ပၢ်ဒုးကဖျီလီၤနၤလီၤနၤ, တဘျီဒုးဒီး ဖဲလီၤဒုးဒီး မ့မ့ၢ်လၢအဝဲဒီတကိးခံဂၤန့ၣ်ဟီဒုးဒီး အဝဲတဲလီၤဝဲသးန့ၣ်နီၤ, တဲဒၣ် ပုၢ်ဒ့ဧၢ တဲဝဲ, နဲဒၣ်ဒုး နဆၢဘၣ်လၢသးပုၢ်ဒုး ဒီးဟံးနၤစီၤပၤဖိမုၣ်နီၤ. ပှၢ်ဖဲလီၤဒုးဒီး မ့မ့ၢ်လၢအပုၢ်တခီဒီး အဝဲတဲဒီးဝဲဒၣ်အကၠီန့ၣ်, တဲဒၣ်ကၠီဧၢ တဲဝဲ, နဲဒၣ်နဆၢဘၣ်လၢသးကၠီအဃိန့ၣ်ဒုးဒီး နဟံးဒီးစီၤပၤဖိမုၣ်န့ၣ် တဲဝဲ, ဒီးသးဝဲဒၣ်သးတဟံးဘၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢအကၠီတခီဒီး အဝဲတဲဝဲဒၣ် အပုၢ်န့ၣ် တဲဒၣ်ပုၢ်ဧၢ တဲဝဲ, နတလိၣ်အါနၢ်သးဘၣ် တဲဝဲ, သနာ်က့န့ၣ် သးမ့ၢ်တဲနၤဟံးန့ၣ်ဟံးအီၤနီၤ, သးဝဲဒၣ်ဒုးသးဟံးသးမၤတသ့ဘၣ်, သးဟံးသးမၤတန့ၢ်ဘၣ်နီၤ. တဘျီဒုးဒီး ဖဲလီၤဒုးဒီး မ့မ့ၢ်လၢအပုၢ်တခီဒီး အဝဲတဲဝဲဒၣ်ကၠီန့ၣ် တဲဒၣ်ကၠီဧၢ, မ့ၢ်ယဲန့ၣ်ဟီဒုးဒီး သးကနၣ်နကလုၢ်ယၤနီၤ, သးမ့ၢ်ဘၣ်ဟံးဒီးသးကဟံးဒၣ်ဝဲနီၤ. တဘျီဒုးဒီး ဖဲလီၤဒုးဒီး တုၤမ့ၢ်လၢအဝဲအၢၣ်လီၤကၠီဒ်န့ၣ်ဝံၤလီၤဒုး ပှၢ် စီၤပၤဒုးတၢ်လိၣ်ဘၣ်ဝဲယံၤဒီး တၢ်မၤဖျဲး, ဒီးဖဲလီၤဒုးဒီး အဝဲဒုးစးထီၣ်ဖျီဝဲဒၣ် အမါဒီးအဖိမုၣ်န့ၣ်သုနီၤ. တဘျီန့ၣ်ဒီး အဝဲမၤဘူၣ်ဝဲဒၣ်နွံနံၤနွံနၤန့ၣ်ဒုး ပှၢ်ဖျီဝဲဒၣ်ဖိမုၣ်ဒုးလီၤဘီလီၤမုၢ်န့ၣ်သုနီၤ. တကးဒံးဘၣ်န့ၣ်ဒုး အဝဲဟးဖံးဝဲဒၣ်ပှၤဒူပှၤသဝီဖဲအဘူး အတံၤသ့ၣ်တဖၣ်န့ၣ်ဒုးဒီး ဝးဝးဝ့ၢ်ဝ့ၢ်လၢပှၤကဟဲအီၣ်ဝဲဒၣ်အဖိမုၣ်မိၢ်န့ၣ်နီၤ. ပှၢ်ဖျီဝဲဒၣ်နွံနံၤနွံနၤဝံၤတဘျီဒုး ဖဲလီၤဒုးဒီး မ့မ့ၢ်လၢအကၠီတခီဒုးနီၤ အဝဲဒုးကွၢ်ဝဲဒၣ်အပုၢ်မဲာ်န့ၣ်နီၤ. တဲဒၣ်ပုၢ်ဧၢ တဲဝဲ, အံၤဒုး နဖျီသးလီၤစီၤပၤဖိမုၣ်ဝံၤလံ တဲဝဲ. ဒီးအဃိန့ၣ်ဒုးဒီး သးဝဲဒၣ်ဒုး သးအိၣ်လီၤနၤဒုးတသ့လၢၤဘၣ်နီၤ. သးကဘၣ်က့ၤလီၤနၤ, သးကဘၣ်က့ၤသးသဝီန့ၣ်သုနီၤ. တဘျီဒုးဒီး ဖဲလီၤဒုးဒီး မ့မ့ၢ်လၢအပုၢ်တခီဒီး အဝဲတဲဝဲကၠီန့ၣ်, တဲဒၣ်ကၠီဧၢ တဲဝဲ, ဒီးနမ့ၢ်က့ၤဒုး ပအိၣ်မုာ်ဝဲလဲၣ် တဲဝဲ, ပကလဲၤပိာ်နခံယါနီၤ. ဒီးဖဲလီၤဒုးဒီး တကးဒံးဘၣ် မ့မ့ၢ်လၢနီၢ်ပၤမုၣ်ဖိတသနာ်က့န့ၣ်ဒုး အဝဲတဲဝဲဒၣ် အကၠီတဂၤန့ၣ်နီၤ, တဲဒၣ်ကၠီဧၢ တဲဝဲ, ဒီးမ့ၢ်သ့ဒုးအိၣ်လီၤပှၤမးနီၤ, သနာ်က့ဒုး နမ့ၢ်တအိၣ်လီၤပှၤဘၣ်ဒုး တဲနမ့ၢ်က့ၤဒုးဒီး ပကလဲၤအိၣ်လီၤနၤယလီၤနၤ. တဘျီဒုးဒီး ဖဲလီၤဒုးဒီး အဝဲဒ်သိး အကၠီတဂၤန့ၣ်ဒုးဒီး အဝဲတဲဝဲန့ၣ်နီၤ, တဲဒၣ်သးဝဲဒၣ်သးအိၣ်လီၤသုတသ့ဘၣ် တဲဝဲ, သးကဘၣ်က့ၤဒီးသးဒူသးသဝီယလီၤနီၤ. တဘျီဒုးဒီး ဖဲလီၤဒုးဒီး အိၣ်တသ့ဘၣ်လီၤဒုး မၤတဘၣ်ဒီးနီၤ. မၤတဘၣ်ဘၣ်လီၤဒုးဒီး ဖဲလီၤဒုးဒီး အဝဲဒုးမ့မ့ၢ်လၢ ဒီမိၢ်ဝၤခံဂၤန့ၣ်တခီဒီး အဝဲတဲလီၤဝဲသးန့ၣ်နီၤ, တဲဒၣ်အၢ တဲပကၠီအိၣ်လီၤပှၤဘၣ်ဒုး တဲပကလဲၤအိၣ်လီၤပကၠီနီၤ. တဘျီဒုး ဖဲလီၤစီၤပၤဒုး သ့ၣ်ညါဒၣ်လၢ ပှၤသၢဂၤဒုးဒီး လီၤဖးလီၤသးတကဲဘၣ်နီၤ. အဃိန့ၣ် ဖဲလီၤစီၤပၤသ့ၣ်ညါလီၤဒုး စီၤပၤန့ၣ်ဒုးဒီး အဝဲမၤထီၣ်ဝဲဒၣ် တၢ်အီၣ်တၢ်အီသ့ၣ်တဖၣ်န့ၣ်, မၢဝဲဒၣ်အခ့အပှၤပျဲၢ်ဘီၣ်န့ၣ် မၤထီၣ်ဝဲဒၣ်တၢ်အီၣ်တၢ်အီ ဘိၣ်န့ၢ်ဝဲတၢ်အီၣ်တၢ်အီန့ၣ်သုနီၤ. လၢအဖိဒီးအမါဒီး ဒ်သိးအဖိဒိၣ်တဂၤန့ၣ် ကက့ၤကၠီၤအီၣ်ဝဲန့ၣ် တဘျီဒီး ဖဲလီၤဒုး ဘိၣ်ထီၣ်ဝဲဝံၤလီၤဒုး ဖဲလီၤဒုးဒီး သၢဂၤန့ၣ်ဒုး ကၠီၤထီၣ်ဝဲတၢ်အီၣ်တၢ်အီလီၤဒုးဒီး အဝဲက့ၤဝဲဒၣ်န့ၣ် က့ၤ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 လီၤဒုး တၢ်တဲအပိၢ်န့ၣ်ဒုးဒီး က့ၤတုၤဝဲဒၣ်လၢစ့ပျီတဘ့ၣ်နီၤ. က့ၤတုၤဝဲဒၣ်လၢစ့ပျီတဘ့ၣ်န့ၣ်ဘျီဒုးဒီး လၢစ့ပျီတဘ့ၣ်န့ၣ် အကပၤန့ၣ် အိၣ်ဝဲဒၣ်ထံကျိဖိတဘိနီၤ. ဒီးထံကျိဖိတဘိန့ၣ်ဒုးဒီး ဖဲလီၤဒုးဒီး အဝဲတဲဝဲဒၣ်အပုၢ်ဒ့န့ၣ်နီၤ, တဲဒၣ်ပုၢ်ဒ့ဧၢ တဲ ပဆ့ၣ်နီၤအိၣ်ဘှံးဖဲတကၠိၢ်ဖိနီၤ. တဘျီဒုးဒီး ဖဲလီၤဒုးဒီး အဝဲဆ့ၣ်နီၤအိၣ်ဘှံးန့ၣ်, ဆ့ၣ်နီၤအိၣ်ဘှံးလီၤဒုး အဝဲတဲပၠးန့ၢ်အပုၢ်န့ၣ်, တဲဒၣ်ပုၢ်ဒ့ဧၢ တဲဝဲ, အံၤဒီး တၢ်လီၢ်တခါဒုး နတိၢ်နီၣ်ဘၣ်ဒံးဧါနီၤ. တၢ်လီၢ်တခါဒုး နဟဲဃုအီၣ်ဘၣ်ညၣ်တဘျီဘျီယါနီၤ လၢထံကျိတဘိပူၤဒံးနီၤ. ပှၢ်ဖဲလီၤဒုး အပုၢ်ဒ့န့ၣ် ဆ့ၣ်နီၤအိၣ်တကၠိၢ်ဖိ ကနၣ်ဝဲဒၣ်ယါအီၣ်ယါလီၤဒုး နီၣ်ဘၣ်ဝဲဒၣ်လၢညါခါညါဘီၣ်ဒံးခါန့ၣ်မးနီၤ. အဝဲဟဲဒိးအီၣ်ကၢန့ၢ်ဝဲဒၣ်ညၣ်ထူတဘိနီၤ. ဒီးဖဲလီၤဒုးဒီး အဝဲတဲဝဲဒၣ်ဟးကၠီန့ၣ် တဲဒၣ်အၢ ကၠီတဲ သးနီၣ်ဘၣ်လီၤ တဲဝဲ, လၢညါခါန့ၣ် သးဟဲဒိးအီၣ်ဘၣ်ညၣ်ဖဲမးနီၤ. သးဒိးန့ၢ်ညၣ်ထူန့ၣ် တၢ်တတီၤအံၤလီၤတဲ, သနာ်က့လၢထံကျိဆၢခိၣ်န့ၣ်ဒုး ကဲဒၣ်သးသဝီဖဲန့ၣ်ယ့ၢ်လီၤနီၤ. ဒီးဖဲလီၤဒုးဒီး မ့မ့ၢ်လၢအကၠီတခီဒီး အဝဲတဲဝဲအီၤန့ၣ် အၢ တဲဒၣ် ပုၢ်ဒ့ဧၢ တဲဝဲ, တၢ်လၢနဒိးအီၣ်န့ၢ်ညၣ်ထူတဘိန့ၣ်ဒုး တမ့ၢ်ပှၤဂၤဘၣ်နီၤ, ကဲဒၣ်ကၠီလီၤ တဲဝဲ. ဘၣ်မနုၤအဃိလဲၣ်န့ၣ် သးသ့ၣ်ညါလၢနလီၤဘၣ်တၢ်ကီတၢ်ခဲအဃိန့ၣ်ဒုးဒီး သးသနာ်က့သးလိၣ်ထီၣ်က့ၤသးသးလၢပှၤကညီနီၤ. သးလိၣ်ထီၣ်သးသးပှၤကညီအဃိန့ၣ် သးမၤလူၤမၤစၢၤက့ၤနၤမးနီၤ. ပှၢ်ဖဲလီၤဒုးဒီး အဝဲတဲပၠးနဲၣ်လီၤက့ၤဝဲဒၣ် အပုၢ်တဂၤန့ၣ် အတၢ်ဂ့ၢ်တၢ်ကျိၤန့ၣ်သုနီၤ. ဒီးဖဲလီၤဒုးဒီး အဝဲဒုး အဝဲတဲဝဲဒၣ်အပုၢ်န့ၣ် တဲဒၣ်အဃိန့ၣ်တဲ သးအိၣ်လီၤနၤတသ့ဘၣ် တဲဝဲ, သးကဘၣ်က့ၤအိၣ်ဝဲဒၣ်လၢ သးဒူသးသဝီယ့ၢ်လီၤနီၤ. တဘျီဒုးဒီး ဖဲလီၤဒုးဒီး အဝဲလဲၤလီၤဝဲဒၣ်လၢထံကျိကပၤန့ၣ်, လၢထံကျိကပၤလီၤဒုဒီး ဖဲလီၤဒုဒီး အဝဲတၢ်တၤဝဲဒၣ်ဒ်သိးဖီၣ်ဟုဖီၣ်ဂၤ တၢ်တၤဝဲဒၣ်အပုၢ်န့ၣ်သုနီၤ, အပုၢ်ဒီးအမါန့ၣ်, ဒီးဖဲလီၤဒုဒီး တၢ်တၤဝဲဝံၤလီၤဒုဒီး ဖဲလီၤဒုဒီး အဝဲယူၤလီၤဝဲထံန့ၣ်, တုၤမ့ၢ်လၢအဝဲယူၤလီၤဝဲထံလီၤဒုဒီး အတၢ်န့ၣ်ယူၤလီၤဝဲထံတရ့ဖိလီၤဒုဒီး အတၢ်န့ၣ်ဖျါထီၣ်က့ၤဒီးဝဲလၢအညၣ်ထူတဘ့ၣ်နီၤ. တုၤမ့ၢ်လၢဖျါက့ၤညၣ်ထူလီၤဒုဒီး ဖဲလီၤဒုဒီး အဝဲကွၢ်လီၤ တၢ်ယကၠီတဂၤဒု မ့ၢ်ညၣ်တဘ့ၣ်န့ၣ်လီၤမၢ်နီၤ. တဘျီန့ၣ်ဒီး ဖဲလီၤ ညၣ်တဘ့ၣ်န့ၣ်ဒု စံၣ်လၢထံကျါ စံၣ်မီၤဟီၣ်ခိၣ် စံၣ်မီၤဟီၣ်ခိၣ်န့ၣ်သုနီၤ. တဘျီဒုဒီး ဖဲလီၤဒုဒီး အတၢ်န့ၣ် မီၤဟီၣ်ခိၣ်ယံာ်ယံာ်လီၤဒုဒီး အတၢ်န့ၣ်စံၣ်လီၤက့ၤဝဲဒၣ်လၢကွံဖးယိာ်န့ၣ်, တဘျီဒုဒီး အတၢ်န့ၣ်လီၤမၢ်နီၤ. ဒီးဖဲလီၤဒုဒီး ဒီမါဝၤခံဂၤန့ၣ်ဒု အဝဲကွဲထီၣ်လီၤက့ၤသးလံနီၤ. ကွဲသးလီၤဒုဒီး အဝဲတဲဝဲဒၣ်န့ၣ် တဲဒၣ်အံၤဒု မုၢ်ဘှၢတဲဝဲ ပကက့ၤလီၤတဲ, ပကက့ၤအိၣ်က့ၤလၢဟံၣ်ဃီယါနီၤ. တဘျီဒုဒီး ဖဲလီၤဒီမါဝၤခံဂၤန့ၣ် ဟဲက့ၤက့ၤဝဲဒၣ်လၢအပၢ်နုာ်ထီၣ်ပြးသးန့ၣ်နၤဧၢ, ဟဲက့ၤအိၣ်က့ၤလီၤဒုဒီး ဟဲက့ၤအိၣ်မုာ် ဟဲက့ၤအိၣ်ခုၣ်ဖဲ အပၢ်နုာ်ထီၣ်ပြးသးခူဝ့ၢ်လီၤဒုဒီး ဖဲလီၤဒုဒီးကတၢၢ်ဝဲယလီၤနီၤ. ဒီပုၢ်ဝဲၢ်မုၢ်ဖါတံၢ်ဝၤဒိကနၣ်ဖိကိးဒံနီၢ်ဒဲး, ဒီးတၢ်လၢပျၢၤဖိတဖျၢၣ်အံၤ မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤတခီဒီးဝံသးစူၤနီၤ. ဒီပုၢ်ဝဲၢ်မုၢ်ဖါတံၢ်ဝၤဒိကနၣ်ဖိကိးဒံနီၢ်ဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါနၤလၢအဂ့ၤ တၢ်ဘျုး.